တၢ်ပနီၣ်ယၤ မုၢ်နံၤခံကတၢၢ် ကဟဲဘူးထီၣ်လံ, တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ဃ့ထုကဖၣ် ဒ်ပမ့ၢ်ပှၤလၢဘၣ်ဃးဒီးယွၤ. မုၢ်နံၤခံကတၢၢ် ကဟဲဘူးထီၣ်လံ, တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ဃ့ထုကဖၣ် ဒ်ပမ့ၢ်ပှၤလၢဘၣ်ဃးဒီးယွၤ. ခရံာ်ကဟဲ ဆၢကတီၢ်ဘူးထီၣ်လံ, တၢ်ပနီၣ်လီၤလး မၤအသးမံ အိၣ်ခိးဆိးသီ အကျၢၤလၢပတၢ်နာ် မုၢ်တနံၤပကနၢ်ဟူ ကစၢ်စံးဝဲပှၤ တုၤလၢအဂ့ၤ လၢဟံးန့ၢ်နတၢ်န့ၢ်သါ. မုၢ်နံၤခံကတၢၢ် ကဟဲဘူးထီၣ်လံ, တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ဃ့ထုကဖၣ် ဒ်ပမ့ၢ်ပှၤလၢဘၣ်ဃးဒီးယွၤ. ခရံာ်ကဟဲ ဆၢကတီၢ်ဘူးထီၣ်လံ, တၢ်ပနီၣ်လီၤလး မၤအသးမံ အိၣ်ခိးဆိးသီ အကျၢၤလၢပတၢ်နာ် မုၢ်တနံၤပကနၢ်ဟူ ကစၢ်စံးဝဲပှၤ တုၤလၢအဂ့ၤ လၢဟံးန့ၢ်နတၢ်န့ၢ်သါ. ခရံာ်ကဟဲ ဆၢကတီၢ်ဘူးထီၣ်လံ, တၢ်ပနီၣ်လီၤလး မၤအသးမံ အိၣ်ခိးဆိးသီ အကျၢၤလၢပတၢ်နာ် မုၢ်တနံၤပကနၢ်ဟူ ကစၢ်စံးဝဲပှၤ တုၤလၢအဂ့ၤ လၢဟံးန့ၢ်နတၢ်န့ၢ်သါ တုၤလၢအဂ့ၤ လၢဟံးန့ၢ်နတၢ်န့ၢ်သါ. ပကသးစၢ်ကစၢ်ထၢၣ်တဂီၢ်နီၤ, သကိးအါယၤဘါယၤလၢတၢ်စံးထီၣ်ပတြၢၤကစၢ်ယွၤ. ကတၢၢ် ကဟဲဘူၣ်ထီၣ်လံ တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ဃ့ထုကဖၣ် ဒ်ပမ့ၢ်ပှၤလၢဘၣ်ဃးဒီးယွၤ မုၢ်နံၤခ့ကတၢၢ် ကဟဲဘူၣ်ထီၣ်လံ တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ဃ့ထုကဖၣ် ဒ်ပမ့ၢ်ပှၤလၢဘၣ်ဃးဒီးယွၤ ခရံာ်ကဟဲ ဆၢကတီၢ်ဘူၣ်ထီၣ်လံ တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ပကျၢၤလၢပတၢ်နာ် မုၢ်တနံၤပကနၢ်ဟူ ကစၢ်စံးဝဲပှၤ တုၤလၢအဂ့ၤ လဲၤဟံးန့ၢ်နတၢ်န့ၢ်သါ မုၢ်နံၤခ့ကတၢၢ် ကဟဲဘူၣ်ထီၣ်လံ တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ဃ့ထုကဖၣ် ဒ်ပမ့ၢ်ပှၤလၢဘၣ်ဃးဒီးယွၤ ခရံာ်ကဟဲ ဆၢကတီၢ်ဘူၣ်ထီၣ်လံ တၢ်ပနီၣ်တဖၣ် မၤအသးမံ အိၣ်ခိးဆိးသီ ပကျၢၤလၢပတၢ်နာ် မုၢ်တနံၤပကနၢ်ဟူ ကစၢ်စံးဝဲပှၤ တုၤလၢအဂ့ၤ လဲၤဟံးန့ၢ်နတၢ်န့ၢ်သါ ခရံာ်ကဟဲ ဆၢကတီၢ်ဘူၣ်ထီၣ်လံ တၢ်ပနီၣ်လီၤလး မၤအသးမံ အိၣ်ခိးဆိးသီ ပကျၢၤလၢပတၢ်နာ် မုၢ်တနံၤပကနၢ်ဟူ ကစၢ်စံးဝဲပှၤ တုၤလၢအဂ့ၤ လဲၤဟံးန့ၢ်နတၢ်န့ၢ်သါ တုၤလၢအဂ့ၤ လဲၤဟံးန့ၢ်နတၢ်န့ၢ်သါ တၢ်ဘျုးလီၤ စံးထီၣ်သ့ ပစံးဘျုးကစၢ်ယွၤဒိၣ်မး လၢပန့ၢ်ဘၣ်ကဒီးတၢ်ခွဲးတၢ်ယာ်တၢ်ဆၢကတီၢ်တကတီၢ်ဖိ လၢပဝဲဒၣ်ခးတၢ် ဖိမုၣ်ဖိခွါသ့ၣ်တဖၣ် ဒီးသရၣ်မုၣ်သရၣ်မုၣ်သ့ၣ်တဖၣ်အဃိ ပစံးဘျုးကစၢ်ယွၤဒိၣ်မးလၢဟ့ၣ်ပှၤတၢ်ခွဲးတၢ်ယာ် ဒီးပစံးဘျုးပခိၣ်ပနၢ်သ့ၣ်တဖၣ်န့ၣ်လီၤ. ဒီးတချုးပလဲၤလၢပတၢ်ဘူၣ်ထီၣ်ဘါထီၣ်ဒံးဘၣ် ပကနၢ်ဟူဘၣ်တၢ်သးဝံၣ်အဆိကတၢၢ် လၢပဖိမုၣ်နီၢ်စဲစဲး ဒီးအတံၤသကိးဖိတၢ်သးဝံၣ်ဖိတယုၢ်န့ၣ်လီၤ. မိၢ်မိၢ်ပၢ်ပၢ် ဖံဖံဖုဖု ကၠီကၠီနီၤနီၤ လၢယအဲၣ် ဝံသးစူၤဒီး ဆၢဘၣ်ယၤဆူသရိာ်အပူၤ ယွၤကလုၢ်ကထါလၢအအိၣ် ယဆၢက့ၤထီၣ်ယဲ ဖိဒၣ်လီၤလံၤ ယ့ၣ်ၡူးကစၢ် မိၢ်မိၢ်ပၢ်ပၢ် ဖံဖံဖုဖု ကၠီကၠီနီၤနီၤ လၢယအဲၣ် ဝံသးစူၤဒီး ဆၢဘၣ်ယၤဆူသရိာ်အပူၤ ယဆၢမၤလိဘၣ် ယွၤကလုၢ်ကထါလၢအအိၣ် ယဆၢက့ၤထီၣ်ယဲ ဖိဒၣ်လီၤလံၤ ယ့ၣ်ၡူးကစၢ် လၢသရိာ်အပူၤ ယဆၢမၤလိတၢ် ဒီးယတံၤသကိး ယဆၢသးဝံၣ်တၢ် ဒ်ကမ့ၢ်ဖိနၢ်လိၤ ဆၢယၤဆူသရိာ် မိၢ်မိၢ်ပၢ်ပၢ် ဖံဖံဖုဖု ကၠီကၠီနီၤနီၤ လၢယအဲၣ် ဝံသးစူၤဒီး ဆၢဘၣ်ယၤဆူသရိာ်အပူၤ ယဆၢမၤလိဘၣ် ယွၤကလုၢ်ကထါလၢအအိၣ် ယဆၢက့ၤထီၣ်ယဲ ဖိဒၣ်လီၤလံၤ ယ့ၣ်ၡူးကစၢ် လၢသရိာ်အပူၤ ယဆၢမၤလိတၢ် ဒီးယတံၤသကိး ယဆၢသးဝံၣ်တၢ် ဒ်ကမ့ၢ်ဖိနၢ်လိၤ ဆၢယၤဆူသရိာ် လၢသရိာ်အပူၤ ယဆၢမၤလိတၢ် ဒီးယတံၤသကိး ယဆၢသးဝံၣ်တၢ် ဒ်ကမ့ၢ်ဖိနၢ်လိၤ ဆၢယၤဆူသရိာ် ဒ်ကမ့ၢ်ဖိနၢ်လိၤ ဆၢယၤဆူသရိာ် ပစံးဘျုးဘၣ်က့ၤ ဖိမုၣ်ဖိခံဂၤလၢတၢ်ဟ့ၣ်ထီၣ်ဝဲဒၣ်တၢ်သးဝံၣ်အမူ ဖိ ဒီးကလုာ်ဖိလၢအမုာ်လၢတၢ်မၤလၤကပီၤက့ၤယွၤအဂီၢ်န့ၣ်လီၤ. ဖဲအံၤ ကဖးထီၣ်လံာ်စီဆှံတတီၤဒီးဘါထုကဖၣ်ကွဲမုာ်ယွၤန့ၣ်လီၤ. ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. ကွၢ်ကွၢ်, တၢ်လီၢ်လံၤတဖၣ်အပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ခဲလၢာ်အသီလံ. ပဃ့ဘါထုကဖၣ်. ပၢ်ယွၤဧၢ, တၢ်ဘျုးဒိၣ်မးလီၤ. နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လၢပကအိၣ်လၢနခီၣ်ထံးမဲာ်ညါ, တချုးပလဲၤဒံးတၢ်ဆူညါအဂီၢ်, ပအိၣ်သကိးဘၣ်လၢနဂၢၤပူၤအဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤဘၣ်တနံၤနအိၣ်ဒီးပှၤ, တၢ်ရဲၣ်တၢ်ကျဲၤ တသီခံသီသၢသီဒီးတသီညါအံၤ, လဲၤအသးဂ့ၤဂ့ၤဘၣ်ဘၣ်အဃိ ပစံးဘျုးက့ၤနၤဒိၣ်မး, ဒီးပအိၣ်လၢနဂၢၤပူၤအံၤန့ၣ်ဒီး ပနၢ်ဟူဘၣ်နကလုၢ်ကထါသ့ၣ်တဖၣ် လၢတကတီၢ်ဘၣ်တကတီၢ်အဃိဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. လၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး မ့ၢ်ဆၢကတီၢ်တကတီၢ်လၢပအိၣ်ဒီးတၢ်ဘူၣ်ထီၣ်ဘါထီၣ်က့ၤနၤ, အိၣ်ဒီးနကလုၢ်ကထါစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤတၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ယွၤအကလုၢ်ကထါခဲလၢာ်ခဲဆ့ ပဒိးအးလီၤလၢနစုပူၤလီၤ. ဝံသးစူၤဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးဆိၣ်ဂ့ၤက့ၤပဝဲလၢမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် အိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢကလံၤကျါသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့, ပတၢ်ဟဲဆူကစၢ်ယွၤအခီၣ်ထံးမဲာ်ညါအံၤ ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးပကမၤန့ၢ်ဘၣ်တၢ်အဂ့ၤဒီးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤက့ၤပဝဲကိးဂၤဒဲး, ဒီးပၢၤက့ၤပသူၣ်ပသး, ဒီးပတၢ်ဘူၣ်တၢ်ဘါကလဲၤအသးဂ့ၤဂ့ၤဘၣ်ဘၣ်န့ၣ် ပအးလီၤဆူနစုပူၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဃ့နၤလီၤပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်တယုၢ်, ထါသးဝံၣ်အသီန့ၣ် 130, အတၢ်အဲၣ်ဖျါအါထီၣ်ကိးနံၤ, 130 အတၢ်အဲၣ်ဖျါအါထီၣ်ကိးနံၤ, ပဃ့ကညးဘၣ်ပသရၣ်မုၣ်သ့ၣ်တဖၣ်, ပသရၣ်မုၣ်ကဟဲ ပသးဝံၣ်သကိး. မးန့ၣ်လီၤ. ပသးဝံၣ်တၢ်သးဝံၣ်ဖိတယုၢ်ဒီး ယဆိကမိၣ်သးဒီး မ့ၢ်တၢ်ထီၣ်နီတဘျီဘၣ်ဒီး မ့ၢ်ယကိာ်ဘံအဃိ မ့ၢ်တၢ်သးဝံၣ်ထီၣ်လဲၣ်, ယဘၣ်ကိးသဲၣ်ကိး ကိးတန့ၢ်လၢၤ, ဘၣ်မ့ၢ်ကီလၢခံကတၢၢ်တဘျီ, အဃိသတးန့ၣ် စံးဘျုးဘၣ်က့ၤ ဖိမုၣ်လၢဒ်န့ၢ်ပှၤတၢ်လီၤ. အခဲအံၤန့ၣ် ပကရူးသကိးလံာ်စီဆှံဖိတတီၤ ဒ်ပသရၣ်မုၣ်ကဟ့ၣ်ခီဟ့ၣ်နီၤပှၤ ယွၤအကလုၢ်ကထါ ထါစံးထီၣ်ပတြၢၤ 103 အဆၢဖိ 1, 2 ပရူးဘၣ်ကိးဂၤဒဲးလီၤ. ပကရူးသကိးနီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤအဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တၢ်ဘျုးလီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢပူၤဒ့မုၣ်သရၣ်မုၣ်ဖီကဘိၣ်စုပူၤလၢပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးလိာ်ဘၣ်ပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢနံၣ်သီလါသီအပူၤဒ်အံၤစ့ၢ်ကီးန့ၣ်လီၤ. ပသရၣ်ဒိၣ်အတၢ်သးဝံၣ်ဖိတယုၢ်စံးဝဲဒၣ် ပတအိၣ်မူဘၣ်နံၣ်လၢအကထိအကလးဘၣ် ဘၣ်ဆၣ်သနာ်က့ဒီး တၢ်အိၣ်မူလၢပလဲၤခီဖျိတ့ၢ်အီၤသ့ၣ်တဖၣ်အံၤန့ၣ် တၢ်လွဲၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. အဝဲအံၤတၢ်ဂၤဒ်မ့ၢ်လွဲကလွဲဒၣ်ဝဲ ဘၣ်ဆၣ်သနာ်က့ လံာ်မဲာ်ဖျၢၣ်အကျိၤဝဲအံၤဒ်ဒီး ယနာ်သပှၢ်ကတၢၢ်လၢပှၤကိးဂၤဒဲးတူၢ်လိာ်ဝဲကန့ၢ်လီၤနီၤ. ဘၣ်မနုၤအဃိသတးလဲၣ်န့ၣ် ပတတဲတ့ၢ်လၢအန့ၣ် 2020, 2021 ဘၣ်. ပကတဲတ့ၢ်မးဘူးကတ့ၢ်လၢ 2025 အတၢ်အိၣ်မူလၢပလဲၤခီဖျိတ့ၢ်အီၤ ပလဲၤခီဖျိအီၤဒုဒီးဝံၤလံ, တၢ်လွဲၢ်သ့ၣ်တဖၣ်ဒုဒီးအိၣ်ဝဲဒၣ်အကလုာ်ကလုာ်လီၤ. တနီၤနီၤဒုဒီးကမ့ၢ်လၢတၢ်မုာ်ပူၤ, တနီၤနီၤဒုဒီးကမ့ၢ်လၢတၢ်အိၣ်ဖှိၣ်လီၤ. ပကွၢ်ကဒါက့ၤဟံၣ်ဖိဃီဖိဒူၣ်ဖိထၢဖိတနီၤအဝဲသ့ၣ်တဖၣ် လၢ 2025 အတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် ကကဲထီၣ်မးတၢ်ကီတၢ်ခဲလၢအဂီၢ်လီၤ. သနာ်က့ဒီး ပဝဲလၢပဆ့ၣ်နီၤဖဲအံၤ ဒီးဒ်န့ၣ်အသိးပကွၢ်တၢ်ဖျါသ့ၣ်တဖၣ်အံၤန့ၣ် အဝဲအံၤမ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢပလဲလိာ်အီၤဒီးတၢ်ဂၤတသ့နီတမံၤဘၣ်န့ၣ် ပအၢၣ်လီၤဝဲဒၣ်ဒူဒူစ့ၢ်ကီးန့ၣ်လီၤ. ထဲတစဲးကးဖိန့ၣ် ပကလဲၤတၢ်န့ၣ် ပတၢ်သးန့ၣ်ကကမၣ်န့ၢ်ပှၤသ့, ဘၣ်ဆၣ်သနာ်က့န့ၣ် ကစၢ်ယွၤမ့ၢ်အိၣ်ဒီးပှၤန့ၣ် ပတၢ်သးကကမၣ်န့ၢ်အကၠီတအိၣ်ဘၣ်နီၤ. ဖဲလၢအပူၤကွံာ် 2013 န့ၣ် ဖဲန့ၣ်အခါန့ၣ် ယဝဲၢ်မုၣ်အဝဲဟဲကွဲးသး ဘီဒ်န့ၣ် ယဟဲဘါဘုယွၤလၢတၢ်လီၢ်ဖဲအံၤလီၤ. ဘၣ်သ့ၣ်သ့ၣ်ပှၤဟ့ၣ်ဂံၢ်ဘါတၢ်တဂၤန့ၣ် ကမ့ၢ်သရၣ်ဒိၣ်လီၤသနီၤ. မ်ဖဲန့ၣ်အခါန့ၣ် စံးတစဲးဖိန့ၣ် ဘျီဒ်န့ၣ် လံာ်စီဆှံအခိၣ်တီန့ၣ် ယတိၢ်တန့ၢ်ဘၣ်. တၢ်ဂ့ၢ်အခိၣ်သ့ၣ်နာ်က့ ယတိၢ်တန့ၢ်ဘၣ်န့ၣ် မ့မ့ၢ် 2013 ဒ်ယတိၢ်အီၤန့ၣ် 2013 လါ July ဖဲန့ၣ်ဘၣ်ယၤ. ဒီးဖဲန့ၣ်အဆၢကတီၢ်န့ၣ် ပှၤသရၣ်ဟ့ၣ်ဂံၢ်ဘါတဂၤန့ၣ်တဲဝဲဒၣ်ဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဂံၢ်ပမုၢ်နံၤမုၢ်သီ ဒ်ကစၢ်ယွၤဟ့ၣ်န့ၢ်သါပှၤအသိးလီၤ. ပမ့ၢ်ဂံၢ်ယီၤဘၣ်အီၤတသီ ပမ့ၢ်ဂံၢ်ယီၤဘၣ်အီၤတနံၣ်န့ၣ် အဝဲန့ၣ်မ့ၢ်တၢ်တမံၤလၢ ပမၤကမၣ်ဘၣ်ကစၢ်ယွၤဒီးန့ၣ်မ့ၢ်တၢ်တမံၤလၢ ပအဲၣ်ဒိးကဲသရၣ်လၢကစၢ်ယွၤအဖီခိၣ် ခီဖျိလၢ ပတပျဲကစၢ်ယွၤပၢပှၤဘၣ်, ပတပျဲကစၢ်ယွၤဒုးမူပှၤဘၣ်ဒီး ပအဲၣ်ဒိးအိၣ်မူဒၣ်လၢပဂီၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် ပှၤတနီၤနီၤဒုဒီးတသ့ၣ်ညါအနံၣ်အလါ မ့ၢ်ဂ့ၢ်ဒ်လဲၣ် ပမ့ၢ်ကွၢ်က့ၤလၢမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်သံကွၢ်န့ၣ် နအိၣ်ဖျဲၣ်လၢတၢ်မနုၤအလါလဲၣ်, နအိၣ်ဖျဲၣ်လၢတၢ်မနုၤအနံၣ်လဲၣ်, တဲဒၣ်သးအိၣ်ဖျဲၣ်လၢတခီသးမံဘီဒီးအဆၢကတီၢ်, ဒီးတခီသးကမံဘီလီၤကိးမုၢ်နံၤဒဲးဒီးတၢ်အနံၣ်အသီဂၤမးတမ့ၢ်တမံၤဃီန့ၣ်, ဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် အဝဲသ့ၣ်တဖၣ်အဂီၢ်ဒုဒီးကမ့ၢ်တၢ်ကီဝဲဒၣ်ဒိၣ်မး, သနာ်က့ပဝဲလၢ ပမိၢ်ပပၢ်မၤန့ၢ်ပှၤကကနနသ့ၣ်တဖၣ်ဒုဒီး အလီၢ်အိၣ်လၢပကဘၣ်ပာ်လုၢ်ပာ်ပှ့ၤအီၤဒ်အမ့ၢ် ကစၢ်ယွၤအတၢ်ဟ့ၣ်န့ၢ်သါပှၤန့ၣ်လီၤ. ဘျီဒ်န့ၣ်တဲဝဲဒၣ်လၢ ပှၤလၢအဂံၢ်စၢ်လီၤအနံၣ်အလါန့ၣ် မ့ၢ်ပှၤသ့ၣ်တဖၣ်လၢ အတသ့ၣ်ညါကစၢ်ယွၤအဘျုးလၢကစၢ်ယွၤဆှၢအီၤလၢနံၣ်အဝဲန့ၣ်အဃိသတးလီၤ. ဖဲန့ၣ်အဆၢကတီၢ်န့ၣ် မ့ၢ်ဘၣ်တဲန့ၣ် ဘၣ်သူၣ်ဘၣ်သးယၤဒိၣ်မး တုၤလၢခဲအံၤဒၣ်လဲာ်လီၤ. နီၢ်နီၢ်တခီတၢ်လၢယၤန့ၣ် ယအိၣ်ဖျဲၣ်လၢ 99, ဘၣ်ဆၣ်သနာ်က့ ယမၤပိာ်တ့ၢ်တဘ့ၣ်ဒီး ယမ့ၢ်ကွၢ်ဒီးတၢ်မိၣ်ဒွဲၣ်အူပသံသးလီၤ. အိၣ်ဝဲဒၣ်လၢ 2000, ဒီးနဒုဒီး 2000 ခါမးတကဲကီးလီၤအသးန့ၣ်, ဒီးဖဲန့ၣ်အဆၢကတီၢ်န့ၣ် ယမ့ၢ်ဟးဘီပှၤမ့ၢ်စံးဒၣ်ဘီ ပှၤကွၢ်ယမဲာ်တဘျီဘျီ ပှၤကွၢ်မၤပိာ်တ့ၢ်ဘ့ၣ်တဘျီဘျီ, ဘီဖဲန့ၣ်န့ၣ် မ့မ့ၢ်လၢပှၤလၢပသ့ၣ်ညါလီၤပသး ယတဲအီၤ ယတအိၣ်လၢ 2000 ဘၣ်နီၤန့ၣ် အိၣ်လီၤပှၤကွဲးကမၣ်န့ၢ်ယၤလီၤ. ဒီးဖဲန့ၣ်အဆၢကတီၢ် ပဘၣ်ဟးတဲဘၣ်က့ၤ မ့ၢ်တၢ်ဂ့ၢ်ကီလၢပဂီၢ်နီၤ ပအဲၣ်ဒိးတဲ ကစၢ်ယွၤဆှၢပသံပှၤဒီတနံၣ်ကျၢၤညါ, ပတတဲလၢနံၣ်အဂၤဘၣ် တနံၣ်ညါအံၤလၢလီၤလီၤဆီဆီတၢ်လၢ ယပလၢၢ်ဘၣ်အီၤနီၤ. ပမ့ၢ်ဘၣ်ကွၢ်က့ၤ ယမ့ၢ်ဘၣ်တဲလိၤလိၤန့ၣ် တနွံတဘျီ တနံၤတဘျီဒၣ်လဲာ်န့ၣ် ယလဲၤလီၤလၢဝ့ၢ်ပူၤန့ၣ်တုၤလီၤ. ပမ့ၢ်ဘၣ်ကွၢ်က့ၤလၢတီအူန့ၣ် ပနၢ်ဟူစဲးကဲး accident ကါ accident ခဲအံၤခဲအံၤလီၤ. နာ်က့န့ၣ်လၢအကျါန့ၣ် ယမံတပာ်ဒံးဘၣ်န့ၣ် အဝဲန့ၣ်ယဘၣ်စံးဘျုးကစၢ်ယွၤလီၤနီၤ. ယသ့ၣ်နီၣ်က့ၤတဘျီသရၣ်မုၣ်ဒါန့ၣ် အဝဲသးကျဲၤလၢဝ့ၢ်ဒီးကီၢ်ယၤ, ဒီးဖဲန့ၣ်အဆၢကတီၢ်ဘျီန့ၣ် ယမိၢ်စဲးကဲးန့ၣ် မၤသးတၢ်ပှၤရှဲဘီန့ၣ်ဟဲ, ယမိၢ်ဟ့ၣ်ကၢ်ဒီးတစဲးဘီတဲ မၤကယီကယီသးဖိဒံးအီၤခံဂၤဒ်ဒီး, ယတဲအီၤသရၣ်မုၣ်မူလ့နၤဖိဆံးဒိၣ်နၤ မၤတတဲနၤနီတမံၤဘၣ်, ဘၣ်တဲဒီးအဝဲသရၣ်ဟ့ၣ်သးအိၣ်ဒံး, ဒီးဖဲန့ၣ်အဆၢကတီၢ်ဘီန့ၣ် ပတဲ တဲနတမ့ၢ်ပိာ်မုၣ်ဧါ, မူဒီးတနံၤသံဒီးတနံၤလီၤတၢ်, တမ့ၢ်ဒံးအီၤ ပှၤကဘၣ်မူပှၤကဘၣ်အီၣ်ဒံးအီၤ တၢ်လၢပအဲၣ်ဒိးတဲလီၤနံၤလီၤ. ဘၣ်ဆၣ်သနာ်က့ ပမ့ၢ်ဘၣ်က့ၤကွၢ်က့ၤ 2025 တၢ်အိၣ်မူတခါန့ၣ် မ့ၢ်ဒၣ်ထဲကစၢ်ယွၤဆှၢပှၤလီၤ. ပဂံၢ်ထီၣ်မးတလၢာ်လၢၤဘၣ်, ပတဲမးတကတၢၢ်ဘၣ်. အဝဲန့ၣ် ယနာ်သပှၢ်ကတၢၢ်လၢတမ့ၢ်ထဲယၤတဂၤဘၣ်. ပဝဲလၢပအိၣ်ဖဲသ့ၣ်တဖၣ်စ့ၢ်ကီးန့ၣ် တဘျီတခီၣ်န့ၣ် ပကဆိကမိၣ်က့ၤလီၤ. တဘျီတခီၣ်န့ၣ် ယတီၢ်ဒီးယစု ယဆိကမိၣ်က့ၤ, ဟ့ၣ် 2025 နီၤ ယဟဲခီဖျိအပၢ်လံ, ယလဲၤခီဖျိဘၣ်တုၤလၢ 2026 တုၤလၢမုၢ်မဆါတနံၤအံၤဒ်ဒီးသၢသီတသီလံနီၤ. အဝဲအံၤမ့ၢ်ဝဲဒၣ် ပတၢ်စံးဘျုး ပဘၣ်စံးဘျုးက့ၤကစၢ်ယွၤလၢအဆှၢပှၤန့ၣ်လီၤ. ဒီးဖဲလၢ ယကွၢ်က့ၤယဖိဒီးယထံၣ်ဝဲဒၣ်တၢ်ကွဲးနီၣ်ဖိတခါန့ၣ် တနံၤညါအံၤအတၢ်ဂ့ၢ်အခိၣ်သ့ၣ်လၢယကဟ့ၣ်ခီဟ့ၣ်နီၤန့ၣ် မ့ၢ်ဝဲဒၣ်ဖဲလၢ အပူၤကွံာ် 2019 အခါ တၢ်ဂ့ၢ်အခိၣ်သ့ၣ်အဝဲန့ၣ်မ့ၢ်ဝဲဒၣ် မၤမုၢ်မူခုၣ်အဝဲနီၢ်ကစၢ်ဒၣ်ဝဲဟ့ၣ်ဂံၢ်ဘါဒၣ်ပဝဲ လၢလံာ်စီဆှံကၠိဖိသ့ၣ်တဖၣ် လၢနံၣ်ထီၣ်သီလါထီၣ်သီအနံၤ အတၢ်ဂ့ၢ်အခိၣ်သ့ၣ်ဖိလၢ ယဘၣ်ယသးဒီးယစိာ်မူအတုၤလၢတနံၤညါအံၤန့ၣ် မ့ၢ်ဝဲဒၣ် ပကလဲၤတၢ်လၢနံၣ်သီလါသီအပူၤဒ်လဲၣ်. ပကလဲၤတၢ်လၢနံၣ်သီလါသီအပူၤဒ်လဲၣ်. ဒီးဖဲန့ၣ်အဆၢကတီၢ်န့ၣ် ယသ့ၣ်နီၣ်ဒ် ဖဲလၢအဝဲဟ့ၣ်ဂံၢ်ဘါပှၤဝံၤဘျီဒ်န့ၣ် မ့ၢ်ပသးဝံၣ်န့ၢ်သးတၢ်သးဝံၣ်လၢပသရၣ်ဒိၣ်အတၢ်သးဝံၣ်လၢအမ့ၢ်ဝဲဒၣ် စိာ်ခီထဲယွၤတဂၤ လံာ်သဲဒ်န့ၣ် ပသးဝံၣ်န့ၣ်မုာ်ဒိၣ်မးနီၤ. အဝဲအံၤ ပအဲၣ်ဒိးတဲက့ၤတၢ်လၢပသ့ၣ်နီၣ်ထီၣ်က့ၤတၢ်လၢအပူၤကွံာ် ပခိၣ်ပနၢ်တနီၤဒ်ဒီးတအိၣ်လၢပသိးပကျါလၢၤဘၣ်. ဘၣ်ဆၣ်သနာ်က့ဒ်လံာ်စီဆှံတၢ်ကတိၤအိၣ်ဝဲအသိးလီၤ. သံဘၣ်ဆၣ်ဒီးကတိၤဒံးတၢ်လီၤ. လၢပဝဲသ့ၣ်တဖၣ်ပသိးပကျါအဝဲအတၢ်ဂ့ၢ်ခိၣ်သ့ၣ် လၢအဒုးသ့ၣ်နီၣ်ထီၣ်တ့ၢ်ပှၤန့ၣ်မ့ၢ်ဝဲဒၣ် ပကလဲၤတၢ်လၢနံၣ်သီလါသီအပူၤဒ်လဲၣ်. ပကလဲၤတၢ်လၢနံၣ်သီလါသီအပူၤဒ်လဲၣ်. ဒီးတၢ်ဂ့ၢ်တၢတဘီလၢယပာ်လီၤက့ၤအီၤန့ၣ်မ့ၢ်ဝဲဒၣ် ပကလဲၤလၢတၢ်ဂံၢ်ထီၣ်က့ၤယွၤအဘျုး ဒီးစံးဘျုးက့ၤယွၤ. ပကလဲၤလၢတၢ်ဂံၢ်ထီၣ်က့ၤယွၤအဘျုး ဒီးစံးဘျုးက့ၤယွၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲတဲဝဲဒၣ်တလီၢ်လီၢ်တလီၢ်လီၢ်လီၤ. ဖုသရၣ်ဒိၣ်မူလဲၣ်န့ၣ် အဝဲသးကလဲၤဘါယွၤလၢတၢ်ဘါလၢဟံၣ်တဖျၢၣ်. ဖဲန့ၣ်အဆၢကတီၢ်ဘီန့ၣ် ကွၢ်ဒၣ်လၢဟံၣ် ဒီးကရၢၢ်ကဖီဒုဒီးတၢ်ပှဲၤလုာ်ကွံာ်လီၤမး. ပမ့ၢ်တဲဒ်သိးလၢပကျိာ်ပကျါတၢ်ကူတၢ်လၢလီၤမးန့ၣ်, ဘၣ်ဆၣ်သနာ်က့န့ၣ်တဲဝဲဒၣ်လၢ ဟံၣ်ကစၢ်တဂၤန့ၣ် အတၢ်တီၢ်လီၤတၢ်စုကဝၤဘျီန့ၣ်တဲဝဲဒၣ်, တနံၤညါအံၤန့ၣ် မၤတၢ်စ့ၢ်တပျ့ၤဘၣ် ဘၣ်မနုၤဘၣ်မတၤ, ဘျီမၤဒီးသီတခါနာ်က့တဲဝဲအစ့ၢ်တပျ့ၤဘၣ် ဘၣ်မနုၤဘၣ်မတၤ, ဒီးဖဲန့ၣ်အဝဲတဲဝဲဒၣ်ကတၢၢ် ဒီးတဲဒၣ်ဖုသရၣ်ဒိၣ်မူလဲၣ်န့ၣ် အဝဲတၢ်ဆၢထၢၣ်ဒီးတဲဒၣ်ဒီး, ခဲအံၤန့ၣ် ပကစးထီၣ်သကိးတၢ်သးအုးအတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလီၤ. အဝဲအံၤပမ့ၢ်ကွၢ်က့ၤန့ၣ် မၤအသးဒ်သိးတၢ်ကတိၤလီၤနံၤဖိတခါလီၤ. ဘၣ်ဆၣ်သနာ်က့ဒီး မ့ၢ်ဝဲဒၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး. မ့ၢ်အဂ့ၢ်ဒ်လဲၣ်န့ၣ် တဘျီတခီၣ်န့ၣ် ပအိၣ်ပအီ ပအီၣ်ပစိာ်န့ၣ် တၢ်လၢတၢ်ပှဲၤလီၤ. ပတဲလၢပနာ်ဒ်သနာ်က့န့ၣ် ပမ့ၢ်လဲၤကွၢ်လၢဝ့ၢ်ပူၤ ပှၤဖိသၣ်ဒီးဒ်န့ၣ်အသိး ပှၤတနီၤနီၤအဝဲသ့ၣ်တဖၣ်န့ၣ် ကဘၣ်ဟးဃ့ၢ်ဒီး အနံၤန့ၣ်န့ၣ် ဂၤနးဒိၣ်န့ၢ်ဒံးအီၤဒီးပှၤဒံးအီၤဒီး တၢ်လၢပအဲၣ်ဒိးတဲ တၢ်အိၣ်သးမ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢစံးဘျုးဝဲဒၣ်ကစၢ်ယွၤအဘျုးအဖှိၣ်န့ၣ်လီၤ. ပှၤသူၣ်က့သးပှၢ်တၢ်ကတိၤအိၣ်ဒၣ်တဘီလၢ အီၣ်စံးဘျုးန့ၣ် အီၣ်တလၢာ်, အီၣ်ကအုန့ၣ် အီၣ်တလၢဘၣ်နီၤ. ပမ့ၢ်အီၣ်လၢတၢ်စံးဘျုးယွၤန့ၣ် ထီဘိန့ၣ် ပကမ့ၢ်ပှၤသ့ၣ်တဖၣ်လၢအီၣ်ကုၢ်အီပှဲၤဝဲဒၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤလၢ တၢ်စံးဘျုးခဲလၢာ်အကျါန့ၣ် ဖဲလၢအပူၤကွံာ်တလါဒ်ဒီး ပကနၢ်ဟူဘၣ်ဒီတလါညါ ပကထံၣ်ဘၣ်လၢ ပခိၣ်ပနၢ်မိၢ်ပၢ်သရၣ်သမါသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟ့ၣ်ဂံၢ်ပှၤဘါပှၤ ဘၣ်ဃးလၢ ကစၢ်ယ့ၣ်ၡူးခရံာ်တၢ်ဟဲအိၣ်ဖျဲၣ်ဒီတလါညါန့ၣ် ပကနၢ်ဟူဘၣ်လီၤ. သနာ်က့ဒီး ပမ့ၢ်ကနၣ်ဒၣ်ဝံတၢ်မံၤန့ၣ် ကလဲၤဒၣ်ဖှံဖှံညီညီဖိလီၤ. ပမ့ၢ်ကနၣ်အီၤလၢတၢ်သူၣ်တုၤလီၤသးတုၤလီၤ ဒီးဒ်န့ၣ်အသိး ပမ့ၢ်ဆိကမိၣ်ထံဆိကမိၣ်ဆးက့ၤအီၤန့ၣ် တၢ်အံၤတမ့ၢ်တၢ်ဘီၣ်သလိာ်ဘၣ်နီၤ. ပကဆိကမိၣ်လၢပှၤဟီၣ်ခိၣ်ဖိတဂၤအတဲတၢ်န့ၣ် နဖိအိၣ်တဂၤ နကဟ့ၣ်ပှၤညီန့ၣ် မ့ၢ်နသးကတူၢ်ဧါနီၤ. သနာ်က့ဒီးကစၢ်ယွၤနီၢ်ကစၢ်ဒၣ်ဝဲန့ၣ် လၢပဂီၢ်န့ၣ် အဝဲန့ၣ်တၢ်ဟ့ၣ်လုၢ်ဒိၣ်ပှ့ၤဒိၣ်ကတၢၢ်လၢ နလဲအီၤဒီးထူစ့တၢ်မျၢ်တန့ၢ်နီတမံၤဘၣ်. အဝဲအံၤမ့ၢ်ကစၢ်ယွၤအတၢ်အဲၣ်ပှၤ ဒီးအတၢ်ဟ့ၣ်လၢပဝဲ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ပကဘၣ်ဆိကမိၣ်က့ၤထံထံ, ပမ့ၢ်ဆိကမိၣ်အထံထံန့ၣ် အိၣ်ဝဲဒၣ်ဒီးတယၢၢ်အါမးစ့ၢ်ကီးန့ၣ်လီၤ. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပသ့ၣ်ညါကစၢ်ယွၤဟ့ၣ်ပှၤတၢ်, ဒီးပကဘၣ်ဟ့ၣ်က့ၤပကစၢ်ယွၤန့ၣ် ပတဲလၢ ပတၢ်မနုၤမးတအိၣ်ဘၣ်, ပတၢ်မနုၤမးပမၤတသ့ဘၣ်. ဖဲအဘူးကတၢၢ်လီၤ မဟါတနံၤန့ၣ် သရၣ်မူလ့အဝဲနီၢ်ကစၢ်ဒၣ်ဝဲသိၣ်ဝဲဒၣ်ဖိမုၣ်, ဒီးတဲဝဲဒၣ်ဒီး ဖိမုၣ်ဧၢနီၤဒီး နကဘၣ်လဲၤခဲကလၢနကၠိအတၢ်ရဲၣ်တၢ်ကျဲၤ နကဘၣ်ဒီးလၢအိၣ်ဘှံးနံၤ, နမ့ၢ်တလဲၤတသ့ဧါနီၤ, လၢနလီၢ်န့ၣ်ပှၤတအိၣ်ဧါနီၤ, ဘၣ်လၢမုၢ်အိၣ်ဘှံးနံၤန့ၣ် လီၤဂာ်ဒီးအမိၢ်ဒ်တအဲၣ်ဒိးမၢလဲၣ်ဘၣ်နီၤ, အမိၢ်တဲအဖိမုၣ်ဧၢနီၤ, နအိၣ်မူလၢဟီၣ်ခိၣ်န့ၣ် နမိၢ်ဒီးနပၢ်ခံဂၤန့ၣ်ဟ့ၣ်နၤတၢ်တန့ၢ်နီတမံၤဘၣ်, န့ၢ်လၢကစၢ်ယွၤတဂၤလီၤနီၤ, ကစၢ်ယွၤမၤနမၤမုၢ်တနံၤန့ၣ် နကဖှီၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဖိမုၣ်န့ၣ်ဖျါလၢအသးတမုာ်ဘၣ်. တၢ်ဝဲဒ်ဖိသၣ်န့ဆၢၣ်အသိးန့ၣ်, ဒီးတဲဝဲဒၣ်, မိၢ်ဧၢနီၤ, ယကလဲၤလီၤလၢယကၠိတၢ်ရဲၣ်တၢ်ကျဲၤ, ဘျီဒ်န့ၣ် ယကဟဲက့ၤလီၤ, တၢ်ဘူၣ်တၢ်ဘါမ့ၢ်တုၤလၢမုၢ်ထူၣ်ဒီး ယကဟဲက့ၤမုၢ်ထူၣ်, မ့ၢ်တုၤလၢမုၢ်ဟါန့ၣ် ယကဟဲက့ၤလူၤလၢမုၢ်ဟါလီၤနီၤ. ပအဲၣ်ဒိးတဲ မိၢ်န့ၣ်နီၤ တဲဒၣ်, တဘျီတခီၣ်န့ၣ် ပဖိန့ၣ် ပတဲအီၤမး, မ့ၢ်တကနၣ်ပကလုၢ်န့ၣ် ပအဲၣ်ဒိးသးထီၣ်တၢ် ပအဲၣ်ဒိးကဒူးကဒ့ၣ်တၢ်လၢအလိၤ, ကစၢ်ယွၤလၢအတ့အီၤပှၤတဂၤ, ဒီးကဘၣ်ကွၢ်ထွဲပသု ကဘၣ် control ပသုဟီၣ်ခိၣ်ဒီဘ့ၣ်တဂၤအံၤန့ၣ်, ဒီးပှၤတကနၣ်လၢအကလုၢ်နီတဂၤမ့ၢ်အသးကမၤအသးဒ်လဲၣ်နီၤ. ဖဲန့ၣ်န့ၣ် ယမၤန့ၢ်က့ၤတၢ်မၤလိလီၤနီၤ. တၢ်လၢပမၤအဂၤဒ်ဒီးတသ့ဘၣ်, သ့တမံၤလၢပကဘၣ်ဟ့ၣ်ဆၢဟ့ၣ်ကတီၢ်က့ၤကစၢ်ယွၤ လၢတၢ်လၢ်လၢအအိၣ်ဒီးပှၤလီၤနီၤ. အဘူးကတၢၢ်န့ၣ် မုၢ်က ပပုၢ်ဒ့မုၣ်တဂၤ, အဝဲန့ၣ်ကဘၣ်ဟဲဒ့တၢ်ဘျီန့ၣ် မၤသးဒ်သိးလၢအဲၣ်ဒိးမၤစဲၤခံအသးတစဲးဖိ, ဖဲန့ၣ်တဘျီဒ်န့ၣ်နီၤ အမုၢ်ဂၤန့ၣ် အတၢ်တဲထီၣ်တၢ်ကတိၤတဖျၢၣ်လီၤ. နမၤန့ၢ်ကစၢ်ယွၤအတၢ်တသ့နီတမံၤဘၣ်နီၤ, နမၤသ့လီၤအဝဲအံၤလီၤနီၤ, နမၤသ့လီၤတၢ်အဝဲအံၤတခါန့ၣ် မၤဂ့ၤကတၢၢ်. ဖဲန့ၣ်ပကထံၣ်ဘၣ်က့ၤ တၢ်လၢပမၤန့ၢ်ဘၣ်က့ၤနီၤ, ကစၢ်ယွၤန့ၣ် အဝဲန့ၣ်ဟ့ၣ်ပသံပှၤတၢ်အါမးခါန့ၣ်, နမ့ၢ်သးဂံၢ်အီၤ နဂံၢ်အီၤမးတလၢာ်, နကွဲးလီၤစၢ်ခဲဖျိမုၢ်ဟါနာ်က့တမ့ၢ်လၢအဝံၤဘၣ်. သနာ်က့န့ၣ် တၢ်လၢပမူပဒါလၢပကဘၣ်ဟ့ၣ်ဆၢက့ၤအီၤန့ၣ်နီၤ, မ့ၢ်ဒၣ်ထဲတၢ်စံးထီၣ်ပတြၢၤအီၤတမံၤလီၤ. ပမၤသ့ဒၣ်န့ၣ်လီၤ. ပဝဲတနီၤဒုဒီး ပကသ့လၢပသးဝံၣ်တၢ်, တနီၤလၢပဒ့တၢ်, တနီၤဒုဒီးလၢပတဲကစၢ်ယွၤအကလုၢ်ကထါ, ပတၢ်လၢ်ဒုဒီးဘၣ်တသ့ကတဒ်သိးဘၣ်. သနာ်က့ဒီး လၢတၢ်သးတဖျၢၣ်ဃီ ပမ့ၢ်မၤလၤကပီၤကစၢ်ယွၤန့ၣ် အဝဲအံၤကမ့ၢ်တၢ်သးခုလၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီလၢပကမၤလိအီၤန့ၣ် မ့ၢ်ဝဲဒၣ် အိၣ်ဒီးတၢ်ပီၢ်ယၢ်လီၤသးလၢပတၢ်လဲၤကျဲအပူၤ, အိၣ်ဒီးတၢ်ပီၢ်ယၢ်လီၤသးလၢပတၢ်လဲၤကျဲအပူၤနီၤ. ယမ့ၢ်ဘၣ်တဲတီတီန့ၣ် 2025 န့ၣ်နီၤ, ယဘၣ်ပီၢ်ယၢ်လီၤက့ၤယသးလၢတၢ်ဂ့ၢ်အါမံၤ, ဒီးတၢ်ဂ့ၢ်အါမံၤမ့မ့ၢ်တၢ်လၢ အမၤသးတမံသးတမုာ်ယၤန့ၣ် ယထုးကွံာ်အီၤလၢတၢ်ချၢတပၢနုာ်လၢစရီပူၤဘၣ်. တၢ်လၢယၤန့ၣ်အတ့မ့ၢ်ချ့လီၤ. ဘီဖဲန့ၣ်အဆၢကတီၢ်န့ၣ်နီၤ, တၢ်လၢယသ့ၣ်နီၣ်ထီၣ်က့ၤန့ၣ် ယတသးပ့ၤနီၣ်ဘၣ်ဒီးဒ်န့ၣ်အသိး, တဘျီဘၣ်တဘျီသရၣ်ဒိၣ်န့ၣ် မ့ၢ်မၢယအုၣ်ယသးန့ၣ် ယတအုၣ်ဘၣ်. ယတဲအိ ပမ့ၢ်ဟ့ၣ်တၢ်ကစီၣ်နာ်က့ ပတၢ်အုၣ်သးန့ၣ်အိၣ်ဒီးဆှီလီၤ, မၢလၢပှၤဂၤလိာ်. ဘၣ်ဆၣ်သနာ်က့ယသ့ၣ်နီၣ်က့ၤ ဖဲလၢ 2024 အထီၣ်န့ၣ်နီၤ, ယက့ၤထံၣ်က့ၤလၢတၢ်ကွဲးဖိတဘ့ၣ်အပူၤ, ယလံာ်တၢ်ကွဲးဖိတဘ့ၣ်အပူၤ, 2024 အထီၣ်န့ၣ်နီၤ, ယလဲၤတၢ်ဒီးတၢ်လၢကစၢ်ယွၤမၤယတသ့ၣ်နီၣ်လီၤဘၣ်ယသးဘၣ်. ယတဲလၢန့ၣ်, ယတဲကစၢ်ယွၤလၢ 2024 န့ၣ်နီၤ, လၢတၢတနွံအတီၢ်ပူၤလၢအနံၣ်ထီၣ်သီန့ၣ်နီၤ, ယအဲၣ်ဒိးဟ့ၣ်ဘူးတၢ်ကစီၣ်တဘျီ, အန့ၣ်ယတပာ်သးဘၣ်. ယကွဲးလီၤဃာ်လၢယလံာ်တဘ့ၣ်အပူၤဒ်န့ၣ် ယပာ်ဒၣ်ဒ်န့ၣ်လီၤ. ဘၣ်ဖဲန့ၣ်န့ၣ်ဒီး တၢ်ကစၢ်ယွၤဒၣ် နဃ့အီၤခါဒၣ် လွံၢ်လီၤ နကဃ့အီၤလီၤန့ၣ်, အဝဲတၢ်မ့ၢ်ဘၣ်သးခါအဲၣ်ဒိးဟ့ၣ်ပိာ်ဒ်နၤဒ်အီၤ. ဘၣ်ဖဲန့ၣ်န့ၣ်နီၤ ယသ့ၣ်ညါက့ၤတၢ်တနွံဃီန့ၣ်န့ၣ် လၢ 2024 န့ၣ် ယဟ့ၣ်တၢ်ကစီၣ်လၢဖဲန့ၣ်မုၢ်သၢနံၤ, ဘျီဒ်န့ၣ် လၢပကူန့ၣ် ယဘၣ်လဲၤလၢဟါခီတၢ်ဘါ, ဘီမုၢ်ထူၣ်တၢ်ဘါန့ၣ် ယဘၣ်လဲၤလၢကရူၢ်သၢ, ဝဲဘီဒ်ယက့ၤဆိကမိၣ်က့ၤယတၢ်တခါ ဒီးမ့ၢ်ဒ်ဂီၢ်ဧါ, လၢထီၣ်သီဒီးတနွံမးတအိၣ်ဒ်န့ၣ် ဟ့ၣ်ပသုတၢ်ကစီၣ်အီၤ, တၢ်နတဲဃာ်ကစၢ်ယွၤန့ၣ်, ကစၢ်ယွၤန့ၣ်မၤတဂ့ၤ, အဝဲန့ၣ်မၤနၤန့ၣ် တုၤမ့ၢ်လၢနဃ့အီၤတၢ်မ့ၢ် တၢ်လၢယအဲၣ်ဒိးတဲနဃ့အီၤတၢ်မ့ၢ်ဘၣ်အသးဘျီဒ်န့ၣ် အဝဲက့ၤနၤအါန့ၢ်ဒံးအလီၢ်, အအံၤခါဒ် သုမ့ၢ်တနာ်ဒ်မၤကွၢ်နီၤ, ထဲတမံၤမ့ၢ်ဘၣ်ကစၢ်ယွၤသနာ် အဝဲက့ၤနၤအါန့ၢ်အလီၢ်န့ၣ် ဝဲပတူၢ်လိာ်အသ့နီၤ. ဖဲန့ၣ်အဆၢကတီၢ်န့ၣ် ယကွၢ်လီၤယသးယဂၤလၢတၢ်မနုၤလဲၣ်န့ၣ်, ယတဲအီၤ မ့ၢ်အိၣ်ပှၤတဲအီၤ, သရၣ်ဒိၣ်မ့ၢ်တၢ်ကစီၣ်မၤဝဲ ခ့ခါစီၤယိၤသး ခ့ခါစီၤယိၤဘး, ယဲယကမ့ၢ်အီၤ ခ့ခါစီၤသိမါတဂၤသၢနီၤ. တၢ်လၢပအဲၣ်ဒိးတဲက့ၤတမံၤန့ၣ်နီၤ ဖဲလၢပအိၣ်က့ၤဒီးတၢ်ဆိကမိၣ်က့ၤကယီကယီ, ပမ့ၢ်ကွၢ်က့ၤန့ၣ်နီၤ, အိၣ်ဒၣ်ထဲကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ဒီးတဘျီတခီၣ်န့ၣ် ပဝဲပှၤကညီသ့ၣ်တဖၣ်န့ၣ် ပကဖိလိဘၣ်ပသးလၢကစၢ်ယွၤအဖီခိၣ်, ဒီးပအဲၣ်ဒိးလဲၤဒၣ်လၢပကျဲ, ပတအဲၣ်ဒိးကနၣ်လၢကစၢ်ယွၤအတၢ်သိၣ်ဂ့ၤသီဘၣ်သ့ၣ်တဖၣ်ဘၣ်. အဝဲအံၤန့ၣ် ပမ့ၢ်လဲၤတခံးတခံးလၢပကျိာ်န့ၣ် ဘၣ်သ့ၣ်သ့ၣ်န့ၣ် တၢ်ဆိၣ်ဂ့ၤန့ၣ် ကလဲၤပူၤကွံာ်ပှၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ပမ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤသးန့ၣ်နီၤ, သပှၢ်ကတၢၢ်န့ၣ် ကစၢ်ယွၤန့ၣ် အဝဲအိၣ်ခိးပှၤ လၢပကဟဲက့ၤဆူအအိၣ်လီၤ. မုၢ်ကဒုဒီး ယတဟဲထီၣ်တၢ်မၤလိဘၣ် ဘၣ်ဆၣ်သနာ်က့ လၢပအိၣ်လၢဟံၣ်န့ၣ် ပကနၣ်, ဒီးဖဲန့ၣ် သရၣ်တၢ်ကစီၣ်တဲဝဲဒၣ်လၢ အါတက့ၢ်တၢ်လၢဖိသဒါန့ၣ်နီၤ, ပှၤမ့ၢ်တဲအဂ့ၢ်န့ၣ် ပှၤတဲလၢအဝဲတၢ်တကမၣ်လီၤ. ပှၤတတဲလၢအပၢ်, အပၢ်ဟ့ၣ်အီၤတၢ်ထူးတၢ်တီၤအဃိဘၣ်မ့ၢ်, အဝဲန့ၣ်စ့ၢ်ကီးမ့ၢ်တၢ်တမံၤလၢ ပဝဲမိၢ်ပၢ်သ့ၣ်တဖၣ် ပဘၣ်က့ၤပလီၢ်စ့ၢ်ကီးပသး ဒီးဒ်န့ၣ်အသိး ပဘၣ်ပာ်သူၣ်ပာ်သးက့ၤဝဲဒၣ်လၢပဖိသ့ၣ်တဖၣ်အတၢ်ဒိၣ်ထီၣ်ခါဆူညါစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤဖိသဒါဝဲအဂ့ၢ်အဝဲအံၤန့ၣ်နီၤ, ခီဖျိလၢအဝဲန့ၣ် ပီၢ်ယၢ်လီၤက့ၤအသးချုးဆၢချုးကတီၢ်, ပီၢ်ယၢ်လီၤက့ၤအသးတကးဒံးဘၣ်န့ၣ် ပာ်လီၤအသးလၢကဟဲက့ၤဒ်ကုၢ်တဂၤလီၤ. ဘၣ်ဆၣ်သနာ်က့ဒီး ပၢ်န့ၣ်တူၢ်လိာ်အီၤဒ်ဖိတဂၤလီၤ. အဝဲခီဖျိလၢအိၣ်ဒီးတၢ်ပီၢ်ယၢ်လီၤက့ၤအသးအဃိန့ၣ် အတၢ်ပီၢ်ယၢ်ဝဲအံၤန့ၣ် တစဲးခံလၢအဂီၢ်ဘၣ်န့ၣ်လီၤ. ဒီးပမ့ၢ်ကွၢ်ကဒီးဖဲ လံာ်ခံမိၤၡ့အဆၢဒိၣ် 3 ဒီးအဆၢဒိၣ် 4 ဖဲန့ၣ် ပကထံၣ်ဘၣ်ဝဲဒၣ်လၢ ဖၤရိၤအဂ့ၢ်န့ၣ်လီၤ. အဝဲန့ၣ်ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ်အိၣ်လၢအဲၤကူပတူးဒီးပှၤအဲၤကူပတူးဖိသ့ၣ်တဖၣ်န့ၣ် မၢကဲကုၢ်အီၤ, ဒီးအဝဲသ့ၣ်တဖၣ်န့ၣ် ကိးပသူထီၣ်လၢကစၢ်ယွၤအအိၣ်, ဒီးကစၢ်ယွၤနၢ်ဟူဝဲဒၣ် အဝဲသ့ၣ်တဖၣ်တၢ်ကိးပသူထီၣ်ဘျီဒ်န့ၣ် ဃုထၢထီၣ်ဝဲဒၣ်လၢစီၤမိၤၡ့လီၤ. ဒီးပမ့ၢ်တဲလၢအဖုၣ်န့ၣ် ကစၢ်ယွၤ အဝဲကတိၤတၢ်ဒီးစီၤမိၤၡ့ ဒီးစီၤမိၤၡ့န့ၣ် ဒ်ကစၢ်ယွၤတဲအီၤအသိး အဝဲကဘၣ်လဲၤလၢဖၤရိၤအအိၣ် ဒီးလဲၤဝဲဒၣ်လီၤ. ပကထံၣ်ဘၣ်န့ၣ် အဝဲန့ၣ် မၤတၢ်လီၤလးတခါဘၣ်တခါ တခါဘၣ်တခါန့ၣ် ဖၤရိၤန့ၣ် ပာ်ထီၣ်ထီပာ်ကဖိဒံးဒၣ်အသးလီၤ. တပီၢ်ယၢ်လီၤက့ၤအသးလၢအကျဲနီတဘိဘၣ်. ဒီးဖဲန့ၣ်န့ၣ် တၢ်လၢပထံၣ်ဘၣ်က့ၤတမံၤန့ၣ် တၢ်လၢဟ့ၣ်က့ၤယၤတၢ်မၤလိန့ၣ် တုၤမ့ၢ်လၢနတၢ်လဲၤကျဲနမ့ၢ်တအိၣ်ဒီးတၢ်ပီၢ်ယၢ်လီၤက့ၤသးန့ၣ် နီတဘျီန့ၣ် နတဒိးန့ၢ်တၢ်သးမံဘၣ်. တၢ်ပီၢ်ယၢ်မ့ၢ်တအိၣ်န့ၣ် နတဒိးန့ၢ်တၢ်သးမံဘၣ်. ဒ်န့ၣ်အသိး တၢ်ပီၢ်ယၢ်မ့ၢ်တအိၣ်ဘၣ်ဒီးတၢ်လၢအပိာ်ထီၣ်ခံန့ၣ် အိၣ်ဒၣ်ထဲ တၢ်လီၤဆှုလီၤပလ့ၤဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်စီၤမိၤၡ့မၤဝဲဒၣ်တၢ်လီၤလးအါမး လၢဖၤရိၤအမဲာ်ညါအကျါန့ၣ် တၢ်လၢယဘၣ်သးဒိၣ်ကတၢၢ်န့ၣ် ပမ့ၢ်ဘၣ်ကွၢ်ဖဲ လံာ်ခံမိၤၡ့အဆၢဒိၣ် 9 အဆၢဖိ 6 ဖဲန့ၣ် တဲဝဲဒၣ်ဒီး, ဒီးမုၢ်ဆ့ၣ်ထီၣ်တနံၤန့ၣ် ယွၤမၤတၢ်န့ၣ်တမံၤ, ဒီးအဲၤကူပတူးဖိအဆၣ်ဖိကီၢ်ဖိအဒၢန့ၣ်သံဝဲခဲလၢာ်လီၤ. မ့မ့ၢ်ပှၤအံၣ်စရ့လးဖိအဆၣ်ဖိကီၢ်ဖိအဒၢန့ၣ် တသံဘၣ်နီတဒုဘၣ်. ပှၤအံၣ်စရ့လးဖိအဆၣ်ဖိကီၢ်ဖိအဒၢန့ၣ် တသံဘၣ်နီတဒုဘၣ်. ပကဆိကမိၣ်ကွၢ်မး, နအိၣ်လီၤကီၢ်တဘ့ၣ်ဃီ, ဘၣ်သ့ၣ်သ့ၣ် ပမ့ၢ်တဲဒီးပအိၣ်လီၤတီအူဒ်သိးသိး, မ့ၢ်သးသံဒီး မ့ၢ်သံလီၤလၢနဂၤတဒၢးလၢယဂၤတဒၢးမး, ပှၤအဲၤကူပတူးဖိအဆၣ်ဖိကီၢ်ဖိအသံခဲလၢာ်, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤပှၤအံၣ်စရ့လးဖိတၢ်မၤတသံန့ၣ် အဝဲန့ၣ်န့ၣ်တပီၢ်ယၢ်လီၤက့ၤဒံးအသးဘၣ်နီၤ. တၢ်လၢပအဲၣ်ဒိးတဲန့ၣ် ခီဖျိလၢအဝဲန့ၣ်တပီၢ်ယၢ်လီၤက့ၤသးအဃိသတးန့ၣ် တၢ်လၢအပိာ်ထွဲထီၣ်အခံန့ၣ်မ့ၢ်ဝဲဒၣ်ထဲ တၢ်လီၤဆှုလီၤပလ့ၤဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. အဃိသတးဒီးပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢပတၢ်လဲၤကျဲအပူၤအံၤစ့ၢ်ကီး မ်ပကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ပီၢ်ယၢ်လီၤက့ၤသး ဒီးပကလဲၤသကိးလၢ ကစၢ်ယွၤအတၢ်နဲၣ်ပှၤကျဲအပူၤန့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. မ့ၢ်ဝဲဒၣ် ဒိးအးလီၤသးလၢာ်လၢာ်ဆ့ဆ့လၢယွၤအစုပူၤ, ဒိးအးလီၤပသးလၢာ်လၢာ်ဆ့ဆ့လၢ ကစၢ်ယွၤအစုပူၤ. မ့မ့ၢ်ယဲယၤဒ်ယနာ်သပှၢ်ကတၢၢ်လံ, ယနာ်နီၢ်နီၢ်လံ. လၢမဲာ်ညါယတဲလၢယတၢ်တၢ်ဒီးကစၢ်ယွၤန့ၣ် တမ့ၢ်လၢယတနာ်ကစၢ်ယွၤဒ်တမ့ၢ် ယနာ်, သနာ်က့လၢယသးတၢ် ယတဲလီၤနီၤ, ကစၢ်ယွၤဧၢ နမ့ၢ်အိၣ်မး, ကစၢ်ယွၤဧၢ နမ့ၢ်အိၣ်မး, ယမ့ၢ်တၢ်လၢတၢ်ဂ့ၢ်အဂၤတမ့ၢ်ဘၣ်. တနံၤညါအံၤန့ၣ် ယတဲလီၤ, စးထီၣ်လၢလါနိၣ်ဝ့ဘၢၣ်ဒီးလါဒံၣ်စ့ဘၢၣ်န့ၣ်နီၤ, ယတအဲၣ်ဒိးဟ့ၣ်တၢ်ကစီၣ်နီတယုၢ်ဘၣ်လီၤ. ဖဲန့ၣ်ယတတဲမတၤမးဘၣ်. ဖဲန့ၣ်အဆၢကတီၢ်န့ၣ် ယတဲ နအိၣ်လၢနကျိာ်ဒီးနအိၣ်မး, နဟးကတိၤတၢ်ဒီးလၢတဂၤဒ်သိးလၢတၢ်တဘၣ်ဃူဘၣ်ဃးစၢ်မ့ၢ်န့ၣ်, ယတဲယတအဲၣ်ဒိးဟ့ၣ်တၢ်ကစီၣ်နီတယုၢ်ဘၣ်. အဃိသတးဒီး လၢမဲာ်ညါကလံၤလံၤန့ၣ် ယဖးလံာ်စီဆှံန့ၣ်ဘူးကတၢၢ်အဃိသတး ယတဲကစၢ်ယွၤဧၢ, မၤစၢၤယၤဒ်သိးယသုတဟ့ၣ်ဘၣ်တၢ်ကစီၣ်နီတယုၢ်သနာ်က့ နကလုၢ်ကထါန့ၣ် တနံၤန့ၣ် ယကဖးအီၤကိးမုၢ်နံၤဒဲးလီၤ. ဒီးယမ့ၢ်ဘၣ်တဲလၢအဖုၣ်န့ၣ် ယဖးလီၤ. ဒီးဖဲန့ၣ်န့ၣ် ဘၣ်ဒီးလၢလါဒံၣ်စ့ဘၢၣ်ဖဲန့ၣ်န့ၣ် မ့မ့ၢ်လၢပှၤဂၤမ့ၢ်တဲယၤန့ၣ် မၤသးဒီးယညဲအီၤဘူး. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် လၢလၢၢ်ပူၤအညါတဂၤမၢယၤဘျီဒ်န့ၣ် တၢ်မၤတမ့ၢ်မၢဘူးမၢဘဲနၤနီတဘျီ, ဒီးနကသမၢဂီၤဒီးမ့ၢ်တၢ်လၢအကီကီ, ဒီးဖဲန့ၣ်ယအၢၣ်လီၤလီၤ. ဘျီယဲကတဲ ကစၢ်ယွၤဧၢ, လီၢ်ခံန့ၣ် တနံၤညါအံၤန့ၣ်အကတၢၢ်လီၤ. ဝံသးစူၤတဘၣ်ဒုးဟ့ၣ်ဒံးယၤတၢ်ကစီၣ်တဂ့ၤ တုၤလၢ အန့ၣ်လါဒံၣ်စ့ဘၢၣ်လၢာ်န့ၣ် ယတအဲၣ်ဒိးဟ့ၣ်တၢ်ကစီၣ်ဒံးဘၣ်, ယကအိၣ်ကတဲာ်ကတီၤဒံးယသးဒ်နီၤ လၢ 2026 အဂီၢ်န့ၣ်, ဖဲန့ၣ်အဆၢကတီၢ်န့ၣ် လၢယကြၢးယကျးဒၣ်ယဲတဂၤ, ဘၣ်ယတဲကစၢ်ယွၤမၤစၢၤယၤနီၤ, နမ့ၢ်မၤစၢၤယၤန့ၣ် တၢမိၤၡ့ယကဖးက့ၤတၢ်ဝးဒံး, ယဖးမ့ၢ်ဝံၤန့ၣ် ယကဖးတၢမိၤၡ့တၢ်ဝး, နၢၤလီၤတၢ်ဒီးကစၢ်ယွၤနီၤ, နၢၤလီၤတၢ်ဒီးကစၢ်ယွၤဒီး စးထီၣ်တုၤလၢ 31 သီနံၤန့ၣ် ဒ်ယတၢ်တိာ်အသိးန့ၣ် လၢပှဲၤဝဲဒၣ်လီၤ. ဘၣ်ဆၣ်သနာ်က့ တၢ်လၢအတလၢပှဲၤန့ၣ် တၢမိၤၡ့န့ၣ်တကတၢၢ်ဒံးဘၣ်. ဒီးဖဲန့ၣ်န့ၣ် ပဟဲဘါယွၤယံၤဘျီန့ၣ် ယဖုးပၢၢ်ဒီး ယဖုးဘၣ်ယသ့ၣ်နီၣ်လီၤဘၣ်က့ၤသး, ဒီးဖဲန့ၣ်န့ၣ် ယအိးထီၣ်ကွၢ်က့ၤ ယတၢမိၤၡ့အိၣ်တ့ၢ်ဒံးဒၣ်ခံဆၢဒံး ဘျီဖဲန့ၣ်ပှၤဟ့ၣ်တၢ်ကစီၣ် ပှၤဟ့ၣ်တၢ်ကစီၣ်တၢ်မနုၤမနုၤ ပကွဲးနီၣ်ကွဲးဃါဝံၤဘျီန့ၣ် တုၤလၢတၢ်ထုကဖၣ်လၢပှဲၤဘျီဒီး ယဘါယွၤလၢယသးပူၤတဂၤဝံၤ ဘျီယဖးဝံၤလံာ်စီဆှံ, ဖဲန့ၣ်အဆၢကတီၢ်န့ၣ် ပဝဲၢ်မုၣ်တဂၤအိၣ်လၢယကပၤပှၤတၢ်, နအံၤခီန့ၣ် နဖးလံာ်စီဆှံဂၤဒ်သိးလၢနဘၣ်ဂုာ်လီၤပသံစၢ်မ့ၢ်, ယတဲယကဘၣ်ဂုာ်လီၤနီၤ, ယမ့ၢ်တဘၣ်ဂုာ်လီၤန့ၣ် တသ့လၢၤဘၣ်အဃိသတး, တၢ်လၢပအဲၣ်ဒိးတဲတဘျီတခီၣ်န့ၣ် ပမ့ၢ်ဟ့ၣ်တၢ်အၢၣ်လီၤန့ၣ် ပမၤဟးဂီၤဘၣ်အီၤသ့, သနာ်က့ပမ့ၢ်ဟ့ၣ်ဘၣ်လၢ ဒ်သိးပှၤလၢပကဒဲပှၤကညီကဒဲကဒဲန့ၣ် ထါလဲၣ်ဘၣ်ဒီး သနာ်က့ခဲအံၤန့ၣ် ပဟ့ၣ်ဝဲဒၣ်လၢကစၢ်ယွၤနီၤ, ပထီထီၣ်ပတၢ်ဂ့ၢ်အခိၣ်တီန့ၣ် ဒိးအးလီၤသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ် ဘၣ်မနုၤအဃိသတးလၢပဒိးအလီၢ်ပသးလၢအစုပူၤလၢန့ၣ် ပနာ်အီၤအဃိသတးန့ၣ် ဒ်သိးယတဲအသိးလီၤ. မ့ၢ်ကပသရၣ်မုၣ်မ့ၢ်ဒၣ် အဝဲမ့ၢ်တၢ်လဲၤလၢဝ့ၢ်ကိးယၤဘျီဒ်န့ၣ် ယမ့ၢ်ဘီန့ၣ်စဲးကဲးဘၣ် မၤသးယတဲ နနာ်ယၤမ့ၢ်နတနာ်ယၤလဲၣ် တဘၣ်ကဒံကဒါတဂ့ၤ နာ်ယၤနီၤ ယတဲအီၤဒ်န့ၣ် တၢ်လၢပအဲၣ်ဒိးတဲ တုၤမ့ၢ်ပှၤတဂၤလၢပအလီၢ်ပသးလၢအစုပူၤန့ၣ်မ့ၢ်လီၤ ပနာ်အီၤအဃိ ခီဖျိလၢပနာ်အီၤဘူး ပနာ်အီၤသ့အဃိသတးန့ၣ် ပအလီၢ်ပသးလၢအစုပူၤန့ၣ်လီၤ. အဃိသတးဒီး သရၣ်န့ၣ်ကညီတၢ်သးဝံၣ်ဖိတယုၢ်စံးဝဲဒၣ်လၢ လၢနသးစီဆှံအဂၢၢ်ပူၤန့ၣ် ပျဲယဟဲနုာ်, အခိၣ်ရၢၢ်ဖိန့ၣ်တဲဘၣ်ပှၤလၢ လၢာ်လၢာ်ဆ့ဆ့ ဟ့ၣ်လီၤလၢနစုပူၤနီၤ, လၢာ်လၢာ်ဆ့ဆ့ ဟ့ၣ်လီၤလၢနစုပူၤ, လံာ်သးဝံၣ်အဖျၢၣ်ဖိ အဝဲန့ၣ်မ့ၢ်သးဝံၣ်အီၤန့ၣ် မၤသးမုာ်ဒိၣ်မးဒီး နသးဝံၣ်အီၤန့ၣ် အံၤအုအီၤယံၤန့ၣ် နဆိကမိၣ်ကစၢ်လၢာ်လၢာ်ဆ့ဆ့လီၤ. နမ့ၢ်ဟ့ၣ်လီၤဘၣ်နသးလၢပှၤဂၤစုပူၤန့ၣ် တမ့ၢ်မၤခီပညီတအိၣ်ဘၣ်. သနာ်က့နမ့ၢ်ဟ့ၣ်လီၤဘၣ်နသးလၢယွၤစုပူၤန့ၣ် အဝဲန့ၣ်မ့ၢ်တၢ်တမံၤလၢကဟ့ၣ်နၤတၢ်သူၣ်မံသးမုာ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤ တၢ်လၢတၢ်အးလီၤသးလၢကစၢ်ယွၤအစုပူၤန့ၣ် တမ့ၢ်ပီသ့သ့ဘၣ်. ပကထံၣ်ဘၣ်ဖဲလံာ် 1 မိၤၡ့အဆၢဒိၣ် 32 အဆၢဖိ 24 ဒီးဆူညါဖဲန့ၣ်န့ၣ် ပာ်ဖျါဝဲဒၣ်လၢစီၤယၤကိာ်အနီၢ်ကစၢ်ဒၣ်ဝဲန့ၣ် ကဟဲက့ၤလၢအဝဲၢ်အအိၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးပမ့ၢ်ဘၣ်ကွၢ်က့ၤ တၢ်ဂ့ၢ်တၢ်ကျိၤဝဲန့ၣ် လီၤသး လီၤပကတဲတမး လီၤသးကနီၤဘၣ်နီၤ, မ့ၢ်ဂ့ၢ်ဒ်လဲၣ် တဘျီခါနလီၤတ့ၢ်တၢ်န့ၣ် နလီၤတ့ၢ်နဝဲၢ် နဟံးန့ၢ်နဝဲၢ်အတၢ်ဆိၣ်ဂ့ၤ, မ့မ့ၢ်နၤယၤပှၤဒၣ်ဒၣ် မ့ၢ်တသီၣ်တဘီကသီၣ်တၢ်တဘီန့ၣ်နီၤ, ဘၣ်ဆၣ်သနာ်က့န့ၣ် အဝဲအနီၢ်ကစၢ်ဒၣ်ဝဲ အးလီၤအသးလၢယွၤအစုပူၤလၢာ်လၢာ်ဆ့ဆ့လီၤ. ဒီးဖဲ လံာ် 1 မိၤၡ့အဆၢဒိၣ် 24 အပူၤဖဲန့ၣ်န့ၣ် ပမ့ၢ်ဘၣ်ကွၢ်လၢအန့ၣ် ပယီၤအလံာ်စီဆှံ လၢပှၤကွဲးကျိာ်ထံက့ၤတၢ်တဘ့ၣ်န့ၣ် တဲဝဲဒၣ်လၢ စီၤယၤကိာ် တဲဝဲဒၣ်လၢဒ်သိး မနိတနိအဆံးဘၣ်နီၤ, ဒ်သိးလၢတဂၢၢ်ထၢၣ် မၤသးဒ်သိးလၢတဖုသ့ၣ်နီၣ်လၢာ်ဒၣ်အဆၢကတီၢ်န့ၣ်နီၤ, အဝဲန့ၣ်ကနိဝဲဒၣ်ဒီးယွၤ ပှၤကညီတဂၤ ကနိဝဲဒၣ်ဒီးပှၤကညီတဂၤ ဒီးလံာ်တနီၤနီၤဒ်ကွဲးလၢအမ့ၢ်ဒၣ်မူခိၣ်ကလူးလီၤ. ဒီးဖဲန့ၣ်အဆၢကတီၢ်ဒ် ပှၤကညီတဂၤန့ၣ်တဲအီၤဒီးမုၢ်ကဝါလီၤနီၤ, ပျဲလီၤယၤနီၤ. ဖဲန့ၣ်န့ၣ်အဆၢကတီၢ်န့ၣ်နီၤ, တၢ်စံးဝဲဒၣ်လၢ ပှၤကညီတဂၤန့ၣ် အတၢ်မၤဝဲဒၣ်အခီၣ် အဃံဒီး အဝဲန့ၣ်ပကတဲတမး အတၢ်ဃံလီၤဖျုးဝံၤ ဒီးကဘၣ်ဟးဝဲဒၣ် တိၤကျဲၤတိၤကျဲၤစ့ၢ်ကီးန့ၣ်လီၤ. ဒီးတၢ်လၢအဝဲက့ၤတဲဆၢက့ၤဒၣ်ပှၤကညီတဂၤန့ၣ်နီၤ, နမ့ၢ်တဆိၣ်ဂ့ၤယၤဘၣ်ဒီး ယပျၢ်ကွံာ်နၤတသ့ဘၣ်နီၤ. နမ့ၢ်တဆိၣ်ဂ့ၤယၤဘၣ်ဒီး ယပျၢ်ကွံာ်နၤတသ့ဘၣ်. အဝဲအံၤတၢ်ကတိၤပာ်ဖျါထီၣ်ဝဲဒၣ်လၢ စီၤယၤကိာ်န့ၣ်ဟ့ၣ်လီၤသးအးလီၤသးလၢာ်လၢာ်ဆ့ဆ့ လၢပှၤကညီတဂၤအံၤလၢမ့ၢ်ဒၣ် မူခိၣ်ကလူးတဂၤအံၤအစုပူၤလၢပပှဲၤအဃိသတးန့ၣ်နီၤ, ပကထံၣ်ဘၣ်က့ၤတၢ်ဆၢလၢမၤန့ၢ်ဝဲဒၣ်န့ၣ် ပိာ်ထွဲထီၣ်အခံထဲတၢ်ဆိၣ်ဂ့ၤတဖၣ်လီၤ. သနာ်က့ဒီးဒ်ပတဲတ့ၢ်မူကဲၤအသိးလီၤ, နကအးလီၤနသးန့ၣ် အဝဲတမ့ၢ်ပီသ့သ့ဘၣ်. မ့ၢ်ဂ့ၢ်ဒ်လဲၣ်န့ၣ် ပကထံၣ်ဘၣ်လၢ တချုးလၢအဝဲမၤန့ၢ်ဒံးတၢ်ဆိၣ်ဂ့ၤအဝဲန့ၣ်န့ၣ် အခီၣ်ကံၢ်ဒုးအဃံန့ၣ်ကဘၣ်လီၤဖျုးကွံာ်ဝဲဒၣ်, တကးဒံးဘၣ်လံာ်စီဆှံတၢ်မ့ၢ်တၢ်တီ ပာ်ဖျါထီၣ်လၢကဘၣ်ဟးက့ၤဒၣ်လၢ တိၤကျဲၤတိၤကျဲၤဒ်န့ၣ်စ့ၢ်ကီးဘၣ်နီၤ. အဝဲန့ၣ်ပကထံၣ်ဘၣ်လၢ နီၢ်ခိဒုဒီးအဝဲဒိးန့ၢ်ဘၣ်က့ၤတၢ်ဒ်န့ၣ်သနာ်က့လၢ တၢ်လၢအပိာ်ထွဲထီၣ်အခံဒုဒီးမ့ၢ်ဝဲဒၣ်ထဲ တၢ်ဆိၣ်ဂ့ၤလၢအဝဲအဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ကစၢ်ယွၤအတၢ်အၢၣ်လီၤတၢ်ဒီးပှၤန့ၣ် ဘၣ်မနုၤအဃိသတးလၢ ပဟ့ၣ်လီၤပသးလၢအဝဲစုပူၤလၢာ်လၢာ်ဆ့ဆ့ဘူးလဲၣ်န့ၣ် အဝဲအတၢ်အၢၣ်လီၤတၢ်ဒီးပှၤန့ၣ် တမ့ၢ်ထဲတသီဒီးတမ့ၢ်ထဲတဘျီဘၣ်. ဖဲပသရၣ်ဒိၣ်အတၢ်သးဝံၣ်ဖိတယုၢ်စံးဝဲဒၣ်လၢ ဟီၣ်ခိၣ်မ့ၢ်ဒ်ဖျိနီၤ မူခိၣ်မ့ၢ်လီၤပှီၢ်န့ၣ် ယွၤအတၢ်အၢၣ်လီၤန့ၣ် ကအိၣ်ဂၢၢ်အိၣ်ကျၢၤဝဲလီၤစိၤလီၤ. တၢ်သးဝံၣ်ဖိတယုၢ်အံၤနီၤ အဝဲန့ၣ်မ့ၢ်သးန့ၣ် နမၤသးဒ်သိးနဖံးကစၢ်ဘ့ၣ်ကစၢ် ဂၤဒ်သိးနခးစၢ်ဘၣ်ပသ့တၢ်လၢနသးပူၤတမံၤမံၤစ့ၢ်မ့ၢ်လီၤ. လံာ်သးဝံၣ်အဝဲတယုၢ်န့ၣ် ဟ့ၣ်ပှၤတၢ်ဂံၢ်တၢ်ဘါဒိၣ်မးနီၤ. ယွၤအတၢ်အၢၣ်လီၤန့ၣ် မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤ အဃိသတးဒီးပဝဲသ့ၣ်တဖၣ်န့ၣ် မ်ပသုတမ့ၢ်ပှၤသ့ၣ်တဖၣ် လၢစဲၤခံလၢ တၢ်ဒိးအးလီၤပသးလၢကစၢ်ယွၤအစုပူၤတဂ့ၤ. တၢ်ကတိၤလၢခံန့ၣ်အဲၣ်ဒိးတဲဒ်အံၤလီၤ. 2025 နံၣ်အတၢ်လဲၤခီဖျိဒုဒီး ပအဲၣ်ဒိးခီဖျိအီၤ, ပလဲၤခီဖျိဘၣ်အီၤလံ, ဒီးပလဲၤခီဖျိအီၤဝံၤတ့ၢ်လံ. တၢ်လဲၤခီဖျိသ့ၣ်တဖၣ်န့ၣ် ကအိၣ်ဝဲဒၣ် အရသာမျိုးစုံလီၤ. လၢအမ့ၢ်ဝဲဒၣ်အဆံးမ့ၢ်ဂ့ၤ, အဆၢမ့ၢ်ဂ့ၤ, အခၣ်မ့ၢ်ဂ့ၤ, အကံးမ့ၢ်ဂ့ၤ, ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒီးဒ်န့ၣ်အသိးန့ၣ် တဘျီတခီၣ်န့ၣ် ပသးခုဘၣ်အသိးန့ၣ် တဘျီတခီၣ်န့ၣ် ပသးအုးဘၣ်ကအိၣ်စ့ၢ်ကီးန့ၣ်လီၤ. ဒီးတဘျီတခီၣ်ဒၣ်လဲာ်န့ၣ် ပကလဲၤခီဖျိဘၣ်တၢ်လၢမဲာ်ထံမဲာ်နိအပူၤလီၤ. ယနီၢ်ကစၢ်ဒၣ်ယဲ လၢ 2025 ဒုဒီး တၢ်လၢယသးပ့ၤနီၣ်တသ့ဒီး ထီဘိန့ၣ်နီၤ ကမ့ၢ်တၢ်လၢအဆဲးထီၣ်ဃာ်သးလၢယပူၤန့ၣ် မ့ၢ်ဝဲဒၣ်ဖဲလၢလါ December အဆၢကတီၢ်န့ၣ်နီၤ ဖိသၣ်သ့ၣ်တဖၣ်အဝဲသ့ၣ်မၤဝဲဒၣ်တၢ်ရဲၣ်တၢ်ကျဲၤန့ၣ် နကွၢ်န့ၣ် ဖျါဃံဖျါလၤဒိၣ်မးလီၤနီၤ. ခံနွံတနွံန့ၣ် ပှၤဟ့ၣ်အဝဲသ့ၣ်တဖၣ်တၢ်ရဲၣ်လီၤန့ၣ် ဒ်အဝဲသ့ၣ်တဖၣ်ဒိးန့ၢ်ဘၣ်မူဒါအသိးန့ၣ် သးခုဝဲဒၣ်လၢ ပှၤဟ့ၣ်အီၤမူဒါ ဒီးသးခုဘၣ်ဝဲဒၣ်လၢကမၤသကိးဘၣ်တၢ်လီၤနီၤ. ဒီးဖဲန့ၣ်န့ၣ် ဖဲလၢတၢ်ရဲၣ်တၢ်ကျဲၤဝံၤမုၢ်ဟါခီအဆၢကတီၢ်န့ၣ်နီၤ ပသရၣ်မုၣ်မုၣ်ဒါန့ၣ် အဝဲစံးယၤဖိဘၣ်တဲဒၣ် တနံၤညါအံၤန့ၣ် နခးစၢ်ဘၣ်ဒ်လဲၣ်နီၤ. တဲဒၣ်သးခးစၢ် ဘၣ်တဲဒၣ် မ့မ့ၢ်သးမ့ၢ်နီၤ သးခးစၢ်ဘၣ်ဒ်သိးလၢ သးဟးတုၤလၢ တၢ်လဲၤတုၤဘၣ်လၢတၢ်လီၢ်တတီၤတီၤ ပှၤမၤခရံာ်အိၣ်ဖျဲၣ်နီၤ. ယတဲအီၤ နနၢ်နခးစားဘၣ်ဒ်န့ၣ် ယမ့ၢ် ဖဲလၢဖိသၣ်သ့ၣ်တဖၣ်မ့ၢ်လဲၤထီၣ်သးဒၣ်တဖုဂ့ၤတဖုန့ၣ် ယခးစားဘၣ်ဒ်သိးလၢ ပှၤမ့ၢ်က့ၤထီၣ်မူခိၣ်ဘီမုၢ်န့ၣ်နီၤ ပှၤကဘၣ်ဟ့ၣ်ထီၣ်တၢ်ဒ်အံၤလီၤနီၤ. ယသးခုသးမုာ်ပသ့လၢယကီၢ်ယကျါတဂၤနီၤ. ဒီးအသီတဘျီဒ်န့ၣ် ဖဲလၢသးစၢ်သ့ၣ်တဖၣ်န့ၣ် သးဝံၣ်ဒၣ်ခဲထၢထၢၣ်အဆၢကတီၢ် ဒီးတၢ်သးဝံၣ်အါယုၢ်အကျါန့ၣ် တၢ်သးဝံၣ်ဖိလၢအဝဲဒၣ်တယုၢ်လၢ ပှၤမ့ၢ်အိၣ်ပှၤက့ၤသးဝံၣ်က့ၤအီၤဒီး ပှၤခဲအံၤပှၤတြီမးလၢ video ကိးဘိတယုၢ်မး လၢပှၤသးဝံၣ်ခွါယဲၢ်တယုၢ်န့ၣ် ဟဲလံာ်သးဝံၣ်တယုၢ်န့ၣ် မ့ၢ်တီၣ်ထီၣ်န့ၣ် မၤသးဒ်သိးယဘ့ၣ်ကစၢ်ကုကစၢ်ဘၣ်န့ၣ် ယမဲာ်ထံခါန့ၣ် အိၣ်အလီၢ်လီၢ်ဒီးလီၢ်လီၤ. နကနၣ်န့ၣ် မုာ်ဒိၣ်မးလီၤနီၤ. တၢ်လၢယအဲၣ်ဒိးတဲန့ၣ် ဖဲလၢသးစၢ်သ့ၣ်တဖၣ်ဟဲသးဝံၣ်တၢ်ဆၢကတီၢ် ယကွၢ်ဘျီန့ၣ်နီၤ တၢ်လၢယမၤန့ၢ်အီၤန့ၣ်နီၤ ဟဲ ပှၤလၢပမ့ၢ်ပှၤဟီၣ်ခိၣ်ဖိကဒဲကဒဲမးန့ၣ်နီၤ ပမ့ၢ်သးခုဒ်အံၤန့ၣ် ကစၢ်ယွၤန့ၣ် ကသးခုပသ့ထဲလဲၣ်. ဒီးဖဲန့ၣ်အဆၢကတီၢ်န့ၣ် လၢယသးပူၤန့ၣ် တၢ်ဂ့ၢ်ဖိဟဲအိၣ်ထီၣ်ဒၣ်တခါလၢမ့ၢ်ဝဲဒၣ် မၤသးခုကစၢ်ယွၤ ဒီးမၤလီၤမုၢ်ကီၤလံၢ်အမဲာ်ထံနီၤ. မၤလီၤမုၢ်ကီၤလံၢ်အမဲာ်ထံ လၢယခိၣ်နူာ်ပူၤန့ၣ် တၢ်ဂ့ၢ်ဖိန့ၣ်အိၣ်ထီၣ်ဒၣ်လီၤအံၤလီၤ. ဘၣ်ဖဲန့ၣ်အဆၢကတီၢ်န့ၣ်နီၤ ပကွၢ်ပသ့ ပဒီပုၢ်ဒီဝဲၢ်သ့ၣ်တဖၣ် အဝဲသ့ၣ်တဖၣ်သးဝံၣ်ပသံတၢ်လၢတၢ်သူၣ်အိၣ်သးအိၣ် ဖဲန့ၣ်အဆၢကတီၢ်န့ၣ် ပှၤကွၢ်ကိးဂၤဒဲး နကွၢ်စၢ်မိၢ်ပၢ်သရၣ်သမါသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီး ကနၣ်ပသ့တၢ်သးဝံၣ်သ့ၣ်တဖၣ်န့ၣ် မၤသးဒ်သိးလၢ သးစဲဝဲ ဒီးဂၤဒ်သိးလၢ ယၤမးယမ့ၢ်မၤန့ၢ်တၢ်ဒ်အဝဲသ့ၣ်တဖၣ်စ့ၢ်ကီးန့ၣ် ကမၤန့ၢ်ဝဲနီၤ. တၢ်လၢပအဲၣ်ဒိးတဲလၢ 2025 အတၢ်အိၣ်မူအတၢ်လဲၤခီဖျိ တၢ်လၢပသးပ့ၤနီၣ်အီၤတသ့ အဝဲအံၤမ့ၢ်လၢယဂီၢ်တၢ်ဂ့ၢ်ခံခါအံၤဒ် ယသးပ့ၤနီၣ်အီၤတသ့ဘၣ်. ဒီးဒ်န့ၣ်အသိး ပကထံၣ်ဘၣ်ဒ်ဖဲလၢဖိသၣ်သ့ၣ်တဖၣ် ပှၤကဒိးန့ၢ်အီၤ video အဆၢကတီၢ်န့ၣ်နီၤ အဝဲသ့ၣ်တဖၣ်စ့ၢ်ကီးန့ၣ် ဖျါသးခုမးန့ၣ် ဖျါသးခုလီၤဆီန့ၢ်ဒံးပဝဲသ့ၣ်တဖၣ် အဝဲသ့ၣ်တဖၣ်န့ၣ် တလိၣ်လၢနတဲအီၤခံဘီဘၣ် တုၤမ့ၢ်လၢအဝဲသ့ၣ်အမူဒါအိၣ်ဒီး နတဲလီၤတဘီန့ၣ်ဟဲဖျိးထီၣ်လီၤ. အိ တၢ်လၢယမၤန့ၢ်က့ၤနီၤ 2025 ဒ် လၢာ်တ့ၢ်ဝဲဒၣ်လံ. သနာ်က့ဒီး ပတၢ်ဘၣ်ထွဲလၢတဂၤဒီးတဂၤအဖီခိၣ်န့ၣ် မ့ၢ်တၢ်လၢအမုာ်ဝဲဒၣ်ဒိၣ်မး ခီဖျိလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးဒ်န့ၣ်အသိးတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်ဒ်ဒီး ကအိၣ်ဝဲဒၣ်အကလုာ်ကလုာ်လီၤနီၤ. တၢ်ခးသ့ၣ်တဖၣ်ကအိၣ်နာ်က့န့ၣ် ပတဖၢနုာ်လၢစရီပူၤလၢၤဘၣ်. ထဲတမံၤလၢတၢ်သးခုအဝဲန့ၣ်အံၤန့ၣ် သပှၢ်ကတၢၢ်လၢယကစိာ်မူလၢယသးသမူဒီတစိၤညါ ဒီးယၤမးယမ့ၢ်သးခုထဲအံၤန့ၣ်နီၤ ကစၢ်ယွၤန့ၣ်နီၤ ကသးခုဝဲဒၣ်ထဲလဲၣ်န့ၣ် ပတဲတသ့ဘၣ်စ့ၢ်ကီးန့ၣ်လီၤ. လၢလံာ်စီဆှံအပူၤဒုဒီး ပှၤလၢအပာ်တ့ၢ်ဝဲဒၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သဘံၣ်သဘုၣ်သ့ၣ်တဖၣ် ဒီးပှၤလၢအလဲၤတၢ်ဒီးကစၢ်ယွၤန့ၣ် ပကထံၣ်ဘၣ်စီၤယိၤသးဖိလီၤ. အဝဲအတၢ်ဒိၣ်ထီၣ်လၢမဲာ်ညါတပတီၢ် ပကထံၣ်ဘၣ်လၢ အဝဲဒုဒီးဘၣ်တၢ်စီၣ်ဘံၣ်စီၣ်ဘၢအီၤလၢဟံၣ်ဖိဃီဖိဒူၣ်ဖိထၢဖိ လီၤဆီဒၣ်တၢ်ဒီပုၢ်ဒီဝဲၢ်သ့ၣ်တဖၣ် အဝဲန့ၣ်န့ၣ်နီၤ လၢခံန့ၣ် ကဲထီၣ်ဘၣ်က့ၤဒီးအဲၤကူပတူးအစီၤပၤဒီးပှၤဘၣ်လဲၤဒိးသန့ၤဘၣ်ပှၤသးလၢအအိၣ်လီၤ. သနာ်က့ဒီးအဝဲန့ၣ် အဒီပုၢ်ဝဲၢ်ဟဲလၢအအိၣ်သနာ်က့ဒီး တတဲက့ၤဝဲဒၣ်အတၢ်ဂ့ၢ်လၢအလဲၤပူၤကွံာ်သ့ၣ်တဖၣ်လၢ အဒီပုၢ်ဝဲၢ်သ့ၣ်တဖၣ်န့ၣ် မၤအၢမၤစါအီၤဒ်န့ၣ်ဘၣ်. မ့မ့ၢ်တခီန့ၣ် ထံၣ်က့ၤဝဲဒၣ်လၢအဒီပုၢ်ဝဲၢ်သ့ၣ်တဖၣ်အတၢ်ဂ့ၢ်လၢအဖီခိၣ်အဃိသတးန့ၣ် ဒ်စီၤယိၤသးအနီၢ်ကစၢ်ဒၣ်ဝဲ လဲၤခီဖျိဒၣ်အတၢ်အိၣ်မူ မ့ၢ်လဲၤခီဖျိဘၣ်တၢ်ဒ်လဲၣ်ဘၣ်ဆၣ်သနာ်က့ဒီး ပာ်တ့ၢ်ဝဲ ဒီးလဲၤတၢ်ဒီးယွၤအသိးန့ၣ်နီၤ ပဝဲသ့ၣ်တဖၣ်စ့ၢ်ကီး မ်ပကမ့ၢ်ပှၤသ့ၣ်တဖၣ် လၢကွၢ်လိစီၤယိၤသး ဒီး 2025 အတၢ်အိၣ်မူလၢအတဂ့ၤသ့ၣ်တဖၣ်န့ၣ် ပကပာ်တ့ၢ်သကိးအီၤ ဒီးပကစိာ်ခီဒၣ်ထဲတၢ်အိၣ်မူ လၢအကမၤထီၣ်မၤထီပှၤ ဒီးပကစိာ်ခီဒၣ်ထဲ ကစၢ်ယွၤတဂၤန့ၣ် အဝဲအံၤမ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးလၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ် ပဒ့မုၣ်သရၣ်မုၣ်ဒိၣ်နီၢ်မး လၢဒုးသ့ၣ်နီၣ်ပှၤလၢယွၤအကလုၢ်ကထါအဃိန့ၣ်လီၤ. အခဲအံၤ ပကနၢ်ဟူဘၣ် ပှၤကရူၢ်န့ၢ်ပှၤလံာ်စီဆှံဃုာ်ဒီးတၢ်သးဝံၣ် လၢဖိမုၣ်ဖိခွါသ့ၣ်တဖၣ် ဒီးသရၣ်မုၣ်သ့ၣ်တဖၣ်န့ၣ်လီၤ. အဂ့ၢ်ဒ်အံၤ, ယွၤဟ့ၣ်ဂ့ၤဝဲ, ဒီးအပျီကအိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ထါစံးထီၣ်ပတြၢၤ 100 အဆၢဖိ 5. စံးဘျုးဘၣ်က့ၤ ဖိမုၣ်ဆံးဖိခွါဆံးသ့ၣ်တဖၣ် လၢတၢ်သးဝံၣ် ဃုာ်ဒီးဖိမုၣ်ဖိခွါလၢဒ့န့ၢ်ပှၤတၢ် ဃုာ်ဒီးပသရၣ်မုၣ်သ့ၣ်တဖၣ်လၢတၢ်သးဝံၣ်စံးထီၣ်ပတြၢၤန့ၣ်လီၤ. ဒီးအခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤ တဟါညါအံၤ ပှၤလၢကဘါထုကဖၣ် မ့ၢ်ဝဲဒၣ် ပဖိမုၣ်သရၣ်မုၣ်ဝဲအစ့လီၤ. တၢ်ထုကဖၣ်အဂ့ၢ်န့ၣ် မ့ၢ်ဝဲဒၣ် ပခါတၢ်အတၢ်လဲၤဆူညါအဂီၢ်, လီၤဆီဒၣ်တၢ်ဖိမုၣ်ဖိခွါသ့ၣ်တဖၣ်အဂီၢ်, အဝဲသ့ၣ်ကမ့ၢ်ဝဲဒၣ်ခါလၢကဟဲခိၣ်နၢ်သ့ၣ်တဖၣ်, အဃိသတးဒီးပကဘါထုကဖၣ်ဆၢဂ့ၤဆၢဝါလၢအဝဲသ့ၣ်တဖၣ်အဂီၢ်, ဃုာ်ဒီးသရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲစ့ၢ်ကီး, ကစၢ်ယွၤကဟ့ၣ်တၢ်ဂံၢ်တၢ်ဘါ, တၢ်ကူၣ်သ့ဟဲလၢကစၢ်ယွၤ, ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ်လၢတၢ်တီခိၣ်ရိၣ်မဲလၢမ့ၢ်မိၢ်ပၢ်သ့ၣ်တဖၣ်, ဒီးခိၣ်နၢ်သ့ၣ်တဖၣ်လၢတၢ်အိၣ်ဖှိၣ်ပူၤခဲလၢာ်ခဲဆ့အဂီၢ်န့ၣ် ပသရၣ်မုၣ်ကဘါထုကဖၣ်ဝဲ, ဒီးတကးဘၣ် ဒ်သးမုၢ်စီဆှံထီၣ်ဘၣ်အီၤ, ပှၤလၢတနံၤညါအံၤဘၣ်နီၤ, ပှၤလၢဟဲဒုးတၢ်အီၣ် မ့ၢ်ဂ့ၤ ဟဲဟံးန့ၢ်သးအတၢ်ဂံၢ်တၢ်ဘါ လၢတၢ်မၤလိလၢသၢသီအတီၢ်ပူၤ ကိးဒံကိးနီၢ်ဂၤဒဲးအဂီၢ်စ့ၢ်ကီး, ကဘါထုကဖၣ်ဆၢဂ့ၤဆၢဝါလိာ်ပသး, ဒီးလၢနံၣ်သီလါသီပကလဲၤတၢ်အဂီၢ်စ့ၢ်ကီးန့ၣ်, ပကသ့ၣ်နီၣ်လိာ်ပသးလၢတၢ်ထုကဖၣ် ဒီးပကဒိးအးလီၤလိာ်သကိးပသးလၢတၢ် လၢကစၢ်ယွၤအစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. အဃိသတးန့ၣ်ဒီး အခဲအံၤန့ၣ် ပကလဲၤဝဲဒၣ်ဆူတၢ်ထုကဖၣ်အဆၢကတီၢ် ဒီးပဟ့ၣ်လီၤက့ၤတၢ်ဆၢကတီၢ်လၢတၢ်ထုကဖၣ်ခီဖျိလၢပဖိမုၣ်သရၣ်မုၣ်အစုပူၤန့ၣ်လီၤ. ပဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလၢနဆှၢခီဖျိပသးသမူ မုၢ်နံၤမုၢ်သီ ပတၢ်အိၣ်မူသ့ၣ်တဖၣ်, ပလဲၤခီဖျိပှဲၤမးဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ပူၤဖျဲးဒီးမုၣ်ကီၤလံၢ်တၢ်အၢတၢ်လ့ပစီ တၢ်တြီမၤတံာ်တာ်အကလုာ်ကလုာ်မံၤအဃိသတး တၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤကစၢ်အစိဃၣ်န့ၣ်တက့ၢ်. ဒီးပစံးဘျုးက့ၤကစၢ်ယွၤလၢကစၢ်ယွၤဆှၢခီဖျိပှၤ ပတုၤဃီၤကဒီးဝဲဒၣ်ဆူ 2026, တုၤဃီၤဝဲဒၣ်လၢ လါထီၣ်သၢသီတသီလံ, ဒီးပအိၣ်စ့ၢ်ကီးဒီးတၢ်ဒုးတၢ်အီၣ် တၢ်ထုကဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ် တုၤဝဲဒၣ်လၢဆၢကတီၢ်နၣ်ရံၣ်ဝဲအံၤ လဲၤအသးဂ့ၤဂ့ၤဘၣ်ဘၣ် ဘၣ်လီၢ်ဘၣ်စးအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤ ကစၢ်အစိၤစိၤဃၣ်ဃၣ်န့ၣ်တက့ၢ်. အဆိပျၢ်ကွံာ်န့ၣ် ယတၢ်သရူးတၢ်ကမၣ် ယတၢ်ဂံၢ်စၢ်ဘါစၢ် တၢ်လီၤယထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢယတထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, ဒီးပဝဲဖိမုၣ်ဖိခွါကိးဒံနီၢ်ဂၤဒဲးလၢပပာ်ဖှိၣ်ထီၣ်ပသးလၢ ယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဆဲးကျိးန့ၢ်တီၢ်မ့ၢ်ဂ့ၤ, ပျၢ်ကွံာ်န့ၢ်ပတၢ်သရူးတၢ်ကမၣ် ပတၢ်ဂံၢ်စၢ်ဘါစၢ်, သးကညီၤတလိၣ်ဒိကနၣ်မးလၢပှဲၤတၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနအိၣ်ဒီးပှၤလၢပတၢ်ဒုးတၢ်အီၣ် တၢ်ထုကဖၣ်သၢသီအံၤန့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ တၢ်သူၣ်ဝံၣ်သးဆၢသ့ၣ်တဖၣ် ကဲထီၣ်ဝဲဒၣ်နီၢ်သးအတၢ်ဂံၢ်တၢ်ဘါလၢပကအိၣ်မူဒီးလဲၤဝဲဒၣ်ခါဆူညါ ပကလဲၤတၢ်ဒီးကစၢ်ယွၤအဂံၢ်ဘါ ဒီးပကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်သးတဖျၢၣ်ဃီ, ဒီးဒ်ကစၢ်ယွၤကလုၢ်ကထါလၢပနၢ်ဟူအီၤသ့ၣ်တဖၣ် ပကဘၣ်လဲၤတၢ်ဒီးကစၢ်ယွၤအဂံၢ်အဘါ ဒီးပကဘၣ်မူလဲၤတၢ်ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိး, ဒီးကစၢ်ယွၤကလုၢ်ကထါ အတၢ်ဟ့ၣ်ဂံၢ်ဟ့ၣ်ဘါလၢပနၢ်ဟူအီၤသ့ၣ်တဖၣ်အံၤ ပကဲထီၣ်မးနီၢ်သးအတၢ်ဂံၢ်တၢ်ဘါလၢပကအိၣ်မူအီၤလၢခါဆူညါပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိကတၢၢ်ပသးအိၣ်ဆၢဂ့ၤဆၢဝါက့ၤ ပမိၢ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်လီၤ. ဒ်ကစၢ်ဆိၣ်ဂ့ၤတ့ၢ်လံ မိၢ်တၢ်အိၣ်ဖှိၣ်တဖုအံၤ မူဒီးလဲၤတ့ၢ်လံ ဒီးမၤတ့ၢ်လံ ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ, ဒ်ကစၢ်ယွၤဆှၢတ့ၢ်လံအဝဲသ့ၣ်တဖၣ်အသိး မၤဝဲဒၣ်အဂ့ၤကတၢၢ်အသိး, ဆိၣ်ဂ့ၤက့ၤပပၢ်တၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒ်မ့ၢ်ခိၣ်နၢ်တဂၤလၢဟံးစုနဲၣ်ကျဲဝဲဒၣ်သိဖိသ့ၣ်တဖၣ်လၢကျဲလၢအဘၣ်ကျဲလၢအမ့ၢ်တီ, ဒီးမ့ၢ်တ့ၢ်ပှၤတဂၤလၢမၤတ့ၢ်လံတၢ်အဂ့ၤကတၢၢ်အသိး ခါဆူညါ နကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ နကသူဒံးအီၤလၢကစၢ်ယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးယွၤအလၤကပီၤကအိၣ်ဖျါထီၣ်ဒံးဝဲဒၣ်ကန့ၢ်ကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲအဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပှၤလၢအဘၣ်ထွဲဒီးအီၤ မၤသးဘိစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးပသ့ၣ်ညါဘၣ်စ့ၢ်ကီး ကစၢ်ဟ့ၣ်န့ၢ်သါအီၤဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဒီးအထူဖိနီၢ်ကစၢ်ဒၣ်ဝဲ ခဲအံၤအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ဒီးလၢတၢ်ဒိးပျးအသးအပူၤ, ဒီးတၢ်ဆူးတၢ်ဆါလၢ အိၣ်လၢအိၣ်ပူၤလဲၤပူၤသ့ၣ်တဖၣ် တူၢ်ဘၣ်ဝဲသ့ၣ်တဖၣ်န့ၣ် ကစၢ်ကမၤဘျါက့ၤန့ၢ်အီၤ ကသံၣ်ကသီလၢအဝဲသူဝဲဆှၢဝဲတမံၤလၢ်လၢ် ကမ့ၢ်တၢ်ဟဲခီဖျိအသးလၢကစၢ်ယွၤ ထံတခွါလၢအီဒၣ်လဲာ်န့ၣ် ကဘျါက့ၤလၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးအတၢ်အိၣ်မူတၢ်ဒိၣ်ထီၣ် ကပှဲၤမးဒီးတၢ်သူၣ်ခုသးခု တၢ်သူၣ်ဖှံသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပပုၢ်ဆံးအမူဖိနီၢ်စၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အဝဲစ့ၢ်ကီးခဲအံၤအိၣ်လၢ အစုဒ့တခီဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. စုတခီအံၤစ့ၢ်ကီး ကစၢ်ကမၤဘၣ်လီၤဘၣ်စးက့ၤန့ၢ်အီၤအဃံကွဲသ့ၣ်တဖၣ်န့ၣ် ကက့ၤဆဲးလီၤက့ၤအသး ကဘၣ်လီၤဘၣ်စးက့ၤဝဲဒ်လၢညါအသိးဒီး ကစၢ်ကမၤဘျါက့ၤန့ၢ်အီၤ ဒီးကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပသးစၢ်တၢ်အိၣ်ဖှိၣ်သရၣ်လၢမ့ၢ်ပသရၣ်ဟ့ၣ်သါနီၢ်စၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးကမၤဘၣ်ဒံးဝဲ ဒီးလၢတၢ်တီခိၣ်ရိၣ်မဲ ဟံးစုနဲၣ်ကျဲဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အပူၤန့ၣ် ကစၢ်ကဟ့ၣ်ဒုးကူၣ်သ့အီၤတၢ်ကူၣ်သ့သ့ၣ်တဖၣ် ကမ့ၢ်တၢ်ခီဖျိသးလၢယွၤလၢပှဲၤ ဒီးကဟံးစုနဲၣ်ကျဲဝဲဒၣ်ဒ်ယွၤအတၢ်နဲၣ်ကျဲအသိးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢအဘၣ်ထွဲဒီးအီၤ မၤသးဘိလၢမ့ၢ်သရၣ်မုၣ်မူလ့ စ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်တ့ၢ်လံပှၤတဂၤလၢဒိသူၣ်လီၤတ့ၢ်လံအသး ဒီးမၤတ့ၢ်လံကစၢ်ယွၤတၢ်ဖံးတၢ်မၤအသိး ခါဆူညါကစၢ်ကသူဒံးအီၤ ဒီးကမူဒီးမၤလၤကပီၤဒံးကစၢ်ယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤစ့ၢ်ကီးန့ၣ်လီၤ. ဒီးဖိမုၣ်ဖိခွါခံဂၤအံၤ အတၢ်အိၣ်မူတၢ်ဒိၣ်ထီၣ် ကဒိၣ်ထီၣ်ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ နၤလိာ်သးဆးအဲၣ်ယွၤပျံၤယွၤပာ်ဒိၣ်ယွၤလၢတၢ်အိၣ်မူအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဖိမုၣ်ဖိခွါသ့ၣ်တဖၣ်အတၢ်အိၣ်မူတၢ်ဒိၣ်ထီၣ်န့ၣ် ကဒိၣ်ထီၣ်လီၤဂာ်ဒ်ဖိသၣ်ယ့ၣ်ၡူး ဖိသၣ်ၡမူၤအ့လးဖိသ့ၣ်တဖၣ်အတၢ်ဒိၣ်ထီၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤစ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးပၢ်လၢမၤသကိးတၢ်သ့ၣ်တဖၣ် ပှၤလၢတီခိၣ်ရိၣ်မဲတၢ် စးထီၣ်လၢဒိၣ်ကတၢၢ်တဂၤ တုၤလီၤလၢဆံးကတၢၢ်တဂၤ လၢအဝဲသ့ၣ်တၢ်မၤသကိးတၢ်အပူၤ ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်သးတဖျၢၣ်ဃီ ဒ်ယွၤအလၤကပီၤကဒိၣ်ထီၣ်ထီထီၣ် ဒီးကအိၣ်ဖျါထီၣ်ဝဲန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးပမုၢ်ကရၢဝဲၤကျိၤ ဒီးပှၤလၢတီခိၣ်ရိၣ်မဲတၢ် တဂၤဘၣ်တဂၤလၢအဝဲသ့ၣ်တၢ်မၤသကိးတၢ်အပူၤစ့ၢ်ကီး ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်သးတဖျၢၣ်ဃီ ဒ်ယွၤအလၤကပီၤကအိၣ်ဖျါထီၣ် ယွၤဘီမုၢ်ကဒိၣ်ထီၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီး သးစၢ်ဝဲၤကျိၤ သးစၢ်ဝဲၤကျိၤ သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါသ့ၣ်တဖၣ် တၢ်အိၣ်မူတၢ်ဒိၣ်ထီၣ် ကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒ်တၢ်ဘၣ်ယွၤအသး ဒီးကသ့ဟးဆှဲးဝဲဒၣ်တၢ်အၢတၢ်သီတၢ်တရံးတဝါလၢအတၢ်အိၣ်မူပူၤ ဒီးကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤလၢတၢ်အိၣ်မူပူၤ လဲၤတၢ်ဒ်တၢ်ဘၣ်ယွၤအသးအသိးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လီၤ သူၣ်ဘီၣ်သးစၢ်တနီၤအိၣ်လၢတၢ်ဖံးလီၤမၢ်ဒီး လၢထံဂုၤကီၢ်ဂၤထံဆၢကီၢ်ဆၢ ထံလီၢ်ကီၢ်ပူၤကစၢၢ်ခံကလိကျါလီၤ. ကစၢ်ဆိၣ်ဂ့ၤဝဲသ့ၣ်တဖၣ်လၢတၢ်ဖံးလီၤမၢ်ဒီးအပူၤ အမၤလိဘၣ်တၢ်ဂ့ၤဂ့ၤဘၣ်ဘၣ် ဒီးကမ့ၢ်ပှၤလၢအဖျိးစိမၤနၢၤတၢ်လၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်လၢဟးဖံးဟးမၤ လၢပှၤထံပှၤကီၢ် ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်ကကီခဲဝဲဒၣ်လီၤ. ဘၣ်ဆၣ်သနာ်က့ သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤဝဲဒၣ်အဂံၢ်အဘါတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢအမူလဲၤတၢ်ဒ်တၢ်ဘၣ်ကစၢ်ယွၤအသး ဒီးတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢတိဖျိမၤနၢၤတၢ်လၢကစၢ်ယွၤအဂံၢ်အဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပသူၣ်ဘီၣ်သးစၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဆီၣ်တံၢ်မၤနၢၤ တၢ်မၤအၢမၤနး တၢ်လီၤပျံၤလီၤဖုး တၢ်လီၤဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပခါတၢ်ဝဲၤကျိၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤသရၣ်မုၣ်ဒါနီၢ်စၢ်ဒၣ်ဝဲ ဒ်ကစၢ်ဆိၣ်ဂ့ၤတ့ၢ်လံအီၤ ကစၢ်သူတ့ၢ်လံအီၤလၢကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤအသိး ခါဆူညါကစၢ်ကသူဒံးအီၤလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ကမူဒီးမၤဘၣ်ဒံးဝဲဒၣ်လၢကစၢ်ယွၤအဂီၢ်အဂ့ၤကတၢၢ်, ဒီးဆိၣ်ဂ့ၤက့ၤပှၤလၢအဘၣ်ထွဲဒီးအီၤ ဖိမုၣ်ဖိခံဂၤလၢကစၢ်ဟ့ၣ်န့ၢ်သါအီၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ အမူလဲၤတၢ်ဒ်တၢ်ဘၣ်ကစၢ်ယွၤအသးအသိး ဒ်အဝဲသ့ၣ်တဖၣ်အိၣ်ဒီးအတၢ်တိာ်အတၢ်မုၢ်လၢ်အသိးန့ၣ် မုၢ်တနံၤကစၢ်ကမၤလၢမၤပှဲၤန့ၢ်အီၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပသရၣ်မုၣ်ဒါနီၢ်စၢ်တၢ် stress ဟီလၢမၤတံာ်တာ်အီၤသ့ၣ်တဖၣ် တၢ်ထီၣ်တၢ်လဲၤခိၣ်ဆါနၢ်ဆါ တၢ်သ့ၣ်တဖၣ်န့ၣ်စ့ၢ်ကီး ကစၢ်ကမၤဘျါက့ၤန့ၢ်အီၤ ဒီးကဘျိးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပသရၣ်မုၣ်မးကဲနီၢ်စၢ်ဒၣ်ဝဲစ့ၢ်ကီး လၢတၢ်တီခိၣ်ရိၣ်မဲ တၢ်အံးထွဲကွၢ်ထွဲဒၣ်တီဘျီကၠိပူၤစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးပှၤလၢဘၣ်ထွဲဒီးအီၤ ဖိမုၣ်ဖိခွါခံဂၤလၢလီၢ်ယံၤလၢတၢ်ဖံးလီၤမၢ်ဒီးတၢ်ဖံးတၢ်မၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ပူၤဖျဲးဒီးမုၣ်ကီၤလံၢ်တၢ်အၢတၢ်သီတၢ်လ့ပစီတၢ်ဘၣ်ဒိဘၣ်ထံးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢ ပသရၣ်မုၣ်ဒီးအဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပသရၣ်မုၣ်ထံဆၢဒီးဟံၣ်ဖိဃီဖိ ဒီးပှၤလၢဘၣ်ထွဲဒီးအီၤ ဝၤသးဘိ ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါက့ၤအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပသရၣ်မုၣ်စ့ဖီ ဒီးဟံၣ်ဖိဃီဖိ ဒီးကစၢ်ကဆိၣ်ဂ့ၤဆိၣ်ဝါအီၤ လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးကမူဒီးမၤဘၣ်ဒံးဝဲဒၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤစ့ၢ်ကီးဒ်သရၣ်မုၣ်ဆိဖိဖိ ဒီးဟံၣ်ဖိဃီဖိ ကစၢ်ကဆိၣ်ဂ့ၤဆိၣ်ဝါအီၤ အိၣ်ဒီးဟံၣ်အဃီ ဒီးအဝဲနီၢ်စၢ်ဒၣ်ဝဲခဲအိၣ်လၢဒၢလီၤတၢ်သး ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆၢကတီၢ်အမုၢ်လါမ့ၢ်ဘၣ် ဒီးကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပသရၣ်မုၣ်ပှၤမၤသကိးတၢ်လၢမ့ၢ်သရၣ်မုၣ်ဖီကဘိၣ်ဝါမ့ၢ်ဂ့ၤ, သရၣ်မုၣ်ဘီၡံမ့ၢ်ဂ့ၤ, သရၣ်မုၣ်မူလ့မ့ၢ်ဂ့ၤ, သရၣ်မုၣ်ဒံဒံမ့ၢ်ဂ့ၤ, ဟံၣ်ဖိဃီဖိတဒူၣ်ဘၣ်တဒူၣ် ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်, တနီၤမ့ၢ်ပှၤလၢအိၣ်ဒီးအဟံၣ်အဃီ, တနီၤမ့ၢ်ပှၤသဘျ့လီၤ. ဒ်ကစၢ်ယွၤသူတ့ၢ်လံပှၤ လၢကစၢ်ယွၤအဘီအမုၢ်တၢ်သးခုကစီၣ်အဖံးတၢ်မၤအသိး, ခါဆူညါကစၢ်ကသူဒံးပှၤ ဒီးပကမူဒီးမၤလၤကပီၤဘၣ်ဒ်ကစၢ်ယွၤလၢပတၢ်အိၣ်မူအပူၤန့ၣ် မ့ၢ်ပတၢ်လိၣ်ဘၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပခးတၢ် လၢမ့ၢ်ဒၣ်ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤတကျိၤအံၤ အိၣ်စ့ၢ်ကီးဒီးဖိမုၣ်ဖိခွါဖိဆံးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါဘၣ်ဖိမုၣ်ဖိခွါသ့ၣ်တဖၣ်လီၤ. ပသ့ၣ်ညါဘၣ်ဖိတနီၤအိၣ်လၢမိၢ်ဒၢလီၢ်အပူၤ, ကစၢ်ကဆိၣ်ဂ့ၤဆိၣ်ဝါအီၤ, ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢမိၢ်ဒၢလီၢ်အပူၤ, တုၤမ့ၢ်လၢဆၢကတီၢ်ဘၣ်ဒီးမိၢ်ကဆံးစၢ်ထီၣ်ဘၣ်ဒၣ်ဂ့ၤဂ့ၤဘၣ်ဒီး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဖိဒီးမိၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးပဖိဆံးတီၢ်ဘျီသ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါအီၤ လၢအဝဲသ့ၣ်တၢ်ဖံးလိမၤဒိးအပူၤ, ကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်နာ်လိၤ, တၢ်ဒိကနၣ်, တၢ်ယူးယီၣ်ပာ်ကဲ မိၢ်ပၢ်သရၣ်သမါသူၣ်က့သးပှၢ်လၢအဝဲသ့ၣ်အတၢ်အိၣ်မူအပူၤ, ဒီးကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, အတၢ်အိၣ်မူတၢ်ဒိၣ်ထီၣ်သ့ၣ်တဖၣ်န့ၣ် ကလီၤဂာ်ဒ်ဖိသၣ်ယ့ၣ်ၡူး ဖိသၣ်ၡမူၤအ့လးဖိသ့ၣ်တဖၣ်အတၢ်ဒိၣ်ထီၣ် ဖျါဃံဖျါလၤလၢယွၤဒီးပှၤကညီအမဲာ်ညါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤဖိလၢ အသးနံၣ်အိၣ်ဝဲဒၣ် 20 ဘျဲၣ်ဆူဖီခိၣ်သ့ၣ်တဖၣ်စ့ၢ်ကီး ပသးအိၣ်ဆၢဂ့ၤဆၢဝါသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢသ့ၣ်ညါထီၣ်တၢ်လံ, ဒီးအဝဲသ့ၣ်တဖၣ်အတၢ်အိၣ်မူတၢ်ဒိၣ်ထီၣ်ကဘၣ်အိၣ်မူ ကဘၣ်လဲၤတၢ်ဒ်လဲၣ်န့ၣ် သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်လၢအတၢ်အိၣ်မူတၢ်ဒိၣ်ထီၣ် ပူၤကစၢ်ယွၤကလဲၤတၢ်ဒီးအီၤ, ဒီးအဝဲသ့ၣ်တဖၣ်လၢတၢ်ဖံးလိမၤဒိး ပူၤကစၢ်ကဆိၣ်ဂ့ၤဆိၣ်ဝါအီၤ ဖံးလိမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ကပူၤဖျဲးဒီးမုၣ်ကီၤလံၢ်တၢ်အၢတၢ်သီ တၢ်လ့ပစီ တၢ်တြီမၤတံာ်တာ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအံၤအိၣ်ဝဲဒၣ် nursery, primary ဒီး junior သ့ၣ်တဖၣ်န့ၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ ဖိသၣ်လၢသးနံၣ်အလါတဂၤဘၣ်တဂၤအပူၤန့ၣ် ကစၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် တၢ်အိၣ်မူတၢ်ဒိၣ်ထီၣ် ကဒိၣ်ထီၣ် ပှဲၤမးဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဖျါဃံဖျါလၤလၢယွၤဒီးပှၤကညီအမဲာ်ညါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ ဖိမုၣ်ဖိခွါသ့ၣ်တဖၣ် အဝဲသ့ၣ်တဖၣ်မ့ၢ်ဝဲဒၣ်ခါဆူညါခိၣ်နၢ်လၢကကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အဂီၢ် ဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ဒ်ပှၤမုၣ်ကမဲဖိဃဲ ပှၤအိၣ်တ့ၢ်အိၣ်ကူတံၢ်ဧၢ, ပှၤအိၣ်လၢကျဲဖိကျဲကပၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ဆိၣ်ဂ့ၤဆိၣ်ဝါ အံးထွဲကွၢ်ထွဲပၢဆှၢအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မး သးသမူလၢလီၤမၢ်ကွံာ်သ့ၣ်တဖၣ် မိၢ်ပၢ်ဒီပုၢ်ဝဲၢ်လီၤတဲာ် ဟ့ၣ်က့ၤအီၤတၢ်သူၣ်မံသးမုာ် တၢ်သူၣ်ဖှံသးညီ တၢ်လီၤဖျၢၣ်လီၤဟိလၢအအိၣ်သ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤန့ၢ်အီၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပှၤလၢဘၣ်တၢ်ဖီၣ်တံၢ်ဃာ်ဆၢတံၢ်ဃာ်လၢတၢ်ဒုးဃာ်လၢတၢ်တတီသလိာ်သ့ၣ်တဖၣ်စ့ၢ်ကီး ကစၢ်ကအိးထီၣ်တၢ်ဆိၣ်အကျဲ ကထူၣ်ဖျဲးထီၣ်ကွံာ်လၢစိၤအိၣ်ချ့န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပှၤလၢအမၤယွၤအတၢ်မၤ လၢဟီၣ်ခိၣ်တဘ့ၣ်အံၤ ကစၢ်ဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤ ဒီးယွၤအလၤကပီၤကအိၣ်ဖျါထီၣ်ဝဲ ဒိၣ်ကတၢၢ်ပှၤလၢဟ့ၣ်လီၤသးမၤတၢ်လၢတၢ်မၢလီၤသ့ၣ်တဖၣ် ဆိၣ်ဂ့ၤက့ၤဝဲသ့ၣ်တဖၣ် ဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ ဟီခီဖျိသးလၢယွၤအလၢပှဲၤ တၢ်ချံလီၤဖှံလီၤဝဲသ့ၣ်တဖၣ်န့ၣ် ကမ့ၢ်ထီၣ်သးထီၣ်လၢအဂ့ၤ ပှၤလၢတထံၣ်သ့ၣ်ညါဒံးကစၢ်သ့ၣ်တဖၣ် ကထံၣ်သ့ၣ်ညါက့ၤကစၢ် ကမူဒီးမၤလၤကပီၤက့ၤကစၢ်လၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤဆူးပှၤဆါလီၤ တနီၤအိၣ်လၢဟံၣ် တၢ်ဆါဟံၣ် တၢ်လီၢ်အါပူၤအါတီၤ တၢ်ဆှၢဆါလၢတူၢ်ဘၣ်ခီၣ်ဘၣ်ဝဲ တနီၤကမ့ၢ် cancer တၢ်ဆါ သးအတၢ်ဆါ ကဖုတၢ်ဆါ ကလံၤတၢ်ဆါလီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ ပှၤဆူးပှၤဆါတဂၤလၢ်လၢ် တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ် ကသံၣ်ကသီသူအစွဲတမံၤလၢ်ကမ့ၢ်တၢ်ခီဖျိသးလၢကစၢ်ယွၤ ထံတခွါလၢအဒၣ်လဲာ်ကဘျါကလဲာ် ကစၢ်ယ့ၣ်ၡူးခရံာ်မံၤစ့ၢ်ကီးန့ၣ်တက့ၢ်. ပှၤဆူးပှၤဆါတနီၤကမ့ၢ်ဝဲဒၣ်ဖိသၣ် တနီၤကမ့ၢ်ဝဲသးစၢ် ဒီးတနီၤကမ့ၢ်ဝဲသးပှၢ်လီၤ. မၤဘျါက့ၤန့ၢ်တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ခဲအံၤပသ့ၣ်ညါဘၣ်လီၤ လၢကီၢ်ပသံၣ်မံၤညါန့ၣ် အိၣ်ဝဲဒၣ်စ့ၢ်ကီးဒီးပှၤကညီ ဘျဲၣ်ထံခဝ့ၡၢၣ်ကမျၢၢ်တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. အဝဲသ့ၣ်တၢ်ရဲၣ်တၢ်ကျဲၤစ့ၢ်ကီး စးထီၣ်လၢခီၣ်ထံးကတၢၢ်ကလဲၤသးဂ့ၤဂ့ၤဘၣ်ဘၣ်အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် မ့ၢ်ပတၢ်လိၣ်ဘၣ်စ့ၢ်ကီးန့ၣ်လီၤ. ပှၤလၢလဲၤတၢ်က့ၤတၢ်ကီဒ်နဂၤဒဲး ကပူၤဖျဲးဒီးမုၣ်ကီၤလံၢ် တၢ်အၢတၢ်သီတၢ်ဘၣ်ဒိဘၣ်ထံးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤလၢဖံးတၢ်မၤတၢ်လၢတၢ်ဆါဟံၣ်တၢ်ဆါဒၢ ဒီးပှၤလၢဖံးတၢ်မၤတၢ်လၢထီၣ်ကရၢအတၢ်ဖံးတၢ်မၤ ဒီးပှၤလၢဖံးတၢ်မၤတၢ်လၢတၢ်သူၣ်တၢ်ဖျး ဒီးပှၤလၢဖံးတၢ်မၤတၢ်လၢစံာ်ပူၤပျီပူၤ ပှၤလၢဖံးတၢ်မၤလၢကစၢၢ်ခံကလိကျါ ကစၢ်ဆိၣ်ဂ့ၤဆိၣ်ဝါက့ၤ တၢ်ဖံးအီၣ်မၤအီၣ်သ့ၣ်တဖၣ် ကဖံးအီၣ်မၤအီၣ်တၢ် ကဘၣ်လီၢ်ဘၣ်စး တၢ်ဖံးတၢ်မၤသ့ၣ်တဖၣ်ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢ မၤစၢၤဝဲဒၣ်ပတၢ်အိၣ်ဖှိၣ်တဖုအံၤ လၢအအဲၣ်ဘၣ်ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤလၢဟ့ၣ်မၤစၢၤဝဲဒၣ်လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, ဆၢဂ့ၤဆၢဝါလၢတၢ်ထုကဖၣ်မ့ၢ်ဂ့ၤ, ပဆၢဂ့ၤဆၢဝါက့ၤအဝဲသ့ၣ်တဖၣ်လၢတၢ်ထုကဖၣ် ကစၢ်ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် မ့ၢ်တ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ ဒီးမူဒီးမၤလၤကပီၤတ့ၢ်လံကစၢ်ယွၤ, ဒီးဟ့ၣ်မၤဘူၣ်မၤတီၢ်တ့ၢ်လံတၢ်အသိးန့ၣ်, ခါဆူညါကမ့ၢ်ပှၤသ့ၣ်တဖၣ်လၢ မူဒီးမၤလၤကပီၤဘၣ်ဒံးကစၢ်ယွၤလၢအဝဲသ့ၣ်အတၢ်အိၣ်မူအပူၤထီဘိတဘိယူၢ်ဃီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲနဖိမုၣ်ဖိခွါလၢဟဲဘူၣ်ထီၣ်ဘါထီၣ်နၤ လၢတၢ်လီၢ်တတီၤအံၤ ပတၢ်လိာ်ကွီၢ်ဝဲဒၣ်တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. ဒီးပဃ့ထီၣ်ကီထီၣ်တၢ်လၢဆၢကတီၢ်နၣ်ရံၣ်ဝဲစ့ၢ်ကီးန့ၣ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. တၢ်လၢအလီၤတဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. ကစၢ်ထံၣ်သ့ၣ်ညါလီၤမၢ်လၢပှဲၤဒံး တၢ်ဘၣ်ဆၣ်သးအသိးန့ၣ်တက့ၢ်. ဒီးတၢ်ဆၢကတီၢ်လၢအလီၤတဲာ်သ့ၣ်တဖၣ်န့ၣ် ပဒိးပၢဒိးအါလီၤစ့ၢ်ကီးလၢကစၢ်အစုပူၤလီၤ. ပဃ့တၢ်အံၤတမ့ၢ်လၢပမံဒီးတၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံအဃိစ့ၢ်ကီးဘၣ်. မ့ၢ်တခီဃ့ဆၢလၢကစၢ်သးဘိယ့ၣ်ၡူးခရံာ်မံၤဒီးစံးဘျုးက့ၤနၤလီၤတၢ်အဲၣ်ပၢ်ယွၤအလၢမူခိၣ်, အၤမ့ၣ်. စံးဘျုးဘၣ်က့ၤ သရၣ်မုၣ်လၢဘါထုကဖၣ် ဒီးပစံးဘျုးဘၣ်က့ၤ ပခါတၢ် သရၣ်သရၣ်မုၣ်သ့ၣ်တဖၣ် ဒီးဖိမုၣ်ဖိခွါကိးဂၤဒဲး လၢပတၢ်ဟံးန့ၢ်တၢ်ရဲၣ်တၢ်ကျဲၤ ဝံၤအဂ့ၤဂ့ၤဘၣ်အဃိလီၤ. အခဲအံၤတပတီၢ် ပကဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သ့ၣ်တဖၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မး လၢဆၢကတီၢ်ဒီးနၣ်ရံၣ်အံၤ ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢသၢသီတသီ မ့ၢ်တနံၤအံၤလၢ တၢ်ဟံးန့ၢ်တၢ်ဆၢကတီၢ်စးထီၣ်လၢတသီခံသီသၢသီ လၢအတၢ်ကတၢၢ်တသီအံၤဒၣ်လဲာ်န့ၣ်န့ၣ် ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်အဃိဒီး ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပကလဲၤဝဲဒၣ်လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဖးထီၣ်လံာ်စီဆှံတတီၤ မ့ၢ်ဝံၤန့ၣ်ဒီး ပဝဲၢ်ခွါ သရၣ်ဟ့ၣ်သါ ကဘါထုကဖၣ်အိးထီၣ်န့ၢ် ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤစ့ၢ်ကီးန့ၣ်လီၤ. နမ့ၢ်ယကစၢ်ဒီးယကစံးထီၣ်ပတြၢၤနၤ, နမ့ၢ်ယကစၢ်ဒီးယကပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ပကလဲၤလၢတၢ်အိးထီၣ်တၢ်ဘါ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤဆှၢပှၤလၢသးသမူတၢ်လဲၤခီဖျိခဲလၢာ်အပူၤလီၤ. ပစံးဘျုးကစၢ်လၢပသးဒီတဖျၢၣ်ညါန့ၣ်လီၤ. တကတီၢ်နၣ်ရံၣ်ခဲအံၤကစၢ်ဧၢ, ကစၢ်အိၣ်ဒီးပှၤဒီတနံၤညါဒီး နုာ်လီၤဘၣ်လၢ ပၢ်သ့ၣ်တဖၣ် အတီခိၣ်ရိၣ်မဲလၢတၢ်ဘူၣ်တၢ်ဘါအကတီၢ်ဒ်သိးအံၤန့ၣ်, တၢ်အဆိကတၢၢ်ပကွဲမုာ်ကစၢ်လီၤ. ကစၢ်အတၢ်အိၣ်ဒီးပှၤမ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဃိဒီး ကစၢ်ကအိၣ်ဆိးဒီးပှၤ, ကစၢ်ကတိၤတၢ်ဒီးပှၤ, ကစၢ်ကဒုးနၢ်ဟူပှၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လီၤတံၢ်လီၤဆဲးလၢပကစိာ်မူအီၤ, ပကမၤထွဲအီၤအဂီၢ်, ကစၢ်ဧၢ, ဟ့ၣ်ပှၤတၢ်ဒိကနၣ် အဂံၢ်ထံးခီၣ်ဘိသ့ၣ်တဖၣ်လၢခီဖျိလၢကစၢ်, ဒီးဆိၣ်ဂ့ၤဘၣ်ကစၢ်ဖိခွါသ့ၣ်တဖၣ် လၢကတီခိၣ်ရိၣ်မဲမၤသကိးတၢ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒံး တၢ်သူၣ်အံၣ်သးဆၢ တၢ်စံးထီၣ်ပတြၢၤအသီၣ်သ့ၣ်တဖၣ်, ဃုာ်ဒီးတၢ်သကွံာ်ကညးလၢကသီၣ်ထီၣ်သ့ၣ်တဖၣ်ခဲလၢာ်, ကမ့ၢ်တၢ်လုၢ်မူစီဆှံလၢအထုးထီၣ်ထီၣ်ဘးဆူကစၢ်အအိၣ်, သးကညီၤမၤစၢၤဘၣ်တက့ၢ်. တြူာ်ကွံာ်ညိကွံာ်ဒီးကွၢ်ကပၤ တၢ်တလၢပှဲၤတၢ်အံၤစံးဘၣ်ဆၣ်, တူၢ်လိာ်တၢ်သကွံာ်ညါ ဒီးပတၢ်စံးဘျုးပတၢ်ကွဲမုာ်ကစၢ်, ပၢဒီးပၢၤက့ၤပဝဲကိးဂၤဒဲး တၢ်အိၣ်မူဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ကွဲမုာ်ကစၢ် ဒီးအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအိၣ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ပစံးဘျုးဘၣ်က့ၤပဝဲၢ်ခွါလၢဘါထုကဖၣ်အိးထီၣ်န့ၢ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တဘျီအံၤစ့ၢ်ကီး, ပစံးဘျုးဘၣ်က့ၤအီၤလၢကစၢ်ယွၤကဆိၣ်ဂ့ၤဘၣ်က့ၤတၢ်အိၣ်မူ လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ပတၢ်ဆၢဂ့ၤဆၢဝါလီၤ. ဖးထီၣ်ဆၢကတီၢ်နၣ်ရံၣ်အံၤ, ပထံၣ်ဘၣ်က့ၤဝဲဒၣ်ပခိၣ်ပနၢ် လီၤဆီဒၣ်တၢ် မ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိဆၢသ့ၣ်တဖၣ် ကဟံးန့ၢ်န့ၢ်ပှၤတၢ်ရဲၣ်တၢ်ကျဲၤအသိးန့ၣ်ဒီး ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဒုန့ၣ်န့ၣ် မ့ၢ်ဝဲဒၣ်ပတံၤပီၢ်, ဒီးမ့မ့ၢ်လၢတၢ်ထုကဖၣ်အလၢပှဲၤခဲကဒုန့ၣ်န့ၣ် မ့ၢ်ဝဲဒၣ် ပဝဲၢ်ခွါကိးအဲၣ်ဆၣ်စ့ၢ်ကီးန့ၣ်လီၤ. ခဲအံၤလၢတၢ်သဂၢၢ်ကစၢ်ယွၤအကလုၢ်ကထါအဂီၢ်န့ၣ် ပကသးဝံၣ်ဝဲဒၣ်ထါအသီ 208, ထါအသီ 208, ထဲယကစၢ်, ထဲယကစၢ်, ပဝဲဒၣ်ယဲၢ်ဆၢလီၤ. ပကသးဝံၣ်စံးထီၣ်ပတြၢၤ မၤလၤကပီၤက့ၤကစၢ်ယွၤ ကိးဆၢဒဲး. ပပၢ်လၢအိၣ်လၢစိမိၤခိၣ်သ့ၣ်တဖၣ်, ပကဆှၢပှၤဂီၢ်မုၢ်လၢထါသးဝံၣ်စ့ၢ်ကီးန့ၣ်လီၤ. မ့ၢ်ဝံၤန့ၣ်ဒီးတပယူာ်ဃီပဟ့ၣ်လီၤက့ၤတၢ်ဆၢကတီၢ်လၢပတံၤပီ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဆိသးခုစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အံၤဒ်အသိးန့ၣ်လီၤ. ဒ်န့ၣ်အသိးလီၤ. စံးဘျုးဘၣ် ဆၢဂ့ၤဘၣ်စ့ၢ်ကီးယွၤပှၤဂီၢ်မုၢ်လၢဟဲဘါသကိးတၢ်ဒီးပှၤ လၢဆၢကတီၢ်နၣ်ရံၣ်ခဲအံၤ အိၣ်လၢသရိာ်သမူပူၤမ့ၢ်ဂ့ၤ, အိၣ်လၢဆဲးကျိးနံၣ်တီၢ်အပူၤ, လၢထံလီၢ်ကီၢ်ဂၤထံလီၢ်ကီၢ်ပူၤတဂၤ ဒီးကိးဒံနီၢ်ဂၤဒဲး, ကမၤန့ၢ်အီၤကဲပူၤတူၢ်ပူၤဒါ ကဘၣ်လၢအဃိဘၣ်ဆိၣ်ဂ့ၤလၢယွၤ, ယ ယွၤတၢ်လၢတၢ်ပှဲၤ တၢ်ထုးထီၣ်ကလီၤဘၣ်လၢတဂၤဒီးကိးဒံနီၢ်ဂၤဒဲးအလိၤ မ့ၢ်တၢ်ဆၢဂ့ၤဆံးပှၤန့ၣ်လီၤ. ဖးထီၣ်လံာ်စီဆှံဖိတဆၢ, ယိၤဟၣ်အဆၢဒိၣ် 8 အဆၢဖိ 12 န့ၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ် ဒီးစံးဝဲဒၣ်, ယဲဒၣ်အံၤယမ့ၢ်ဟီၣ်ခိၣ်ကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မုာ်ထူယိာ်လီၤ. မ့ၢ်ကွၢ်လံာ်စီဆှံတဆၢအံၤ, ယဲဒၣ်အံၤယမ့ၢ်ဟီၣ်ခိၣ်ကပီၤလီၤ. အဃိသတးဒီးယဃုထၢထီၣ် တၢ်ကစီၣ်အခိၣ်တီမ့ၢ်ဝဲဒၣ်, ယွၤမ့ၢ်တၢ်ကပီၤလၢပဂီၢ်လီၤ. ယဲဒၣ်အံၤမ့ၢ်ဟီၣ်ခိၣ်တၢ်ကပီၤအသိးန့ၣ်ဒီး ယွၤမ့ၢ်တၢ်ကပီၤလၢပဂီၢ်လီၤ. တၢ်ကပီၤန့ၣ်မ့ၢ်ကွၢ်န့ၣ် မ့ၢ်စ့ၢ်ကီးယွၤအဘီအမုၢ်လီၤ. အဝဲအိၣ်ဒီးတၢ်တီတၢ်လိၤ, တၢ်မ့ၢ်တၢ်တီ, တၢ်ကဆှီ, တၢ်သးခု, တၢ်လၤကပီၤလၢအလီၤမၢ်တန့ၢ်တသ့တဖၣ်စ့ၢ်ကီးအိၣ်အါမးလီၤ. မ့ၢ်ကွၢ်ဖဲဒ်န့ၣ်အသိးဒီး ယွၤမ့ၢ်တၢ်ကပီၤအသိးန့ၣ်ဒီး မ့ၢ်ကွၢ်လၢ 1 တံၤမသ့း အဆၢဒိၣ် 6 ဆၢဖိ 16 န့ၣ် ပာ်ဖျါဝဲဒၣ် ပှၤလၢအသံတသ့ဘၣ်တဂၤဃီ လၢအအိၣ်ဝဲအဆိးဝဲလၢတၢ်ကပီၤ, လၢပှၤသုးဘူးအသးဆူအအိၣ်တကဲဘၣ်, ပှၤလၢပှၤကညီတထံၣ်ဘၣ်နီတဂၤဘၣ်, ဒီးထံၣ်ဝဲတသ့ဘၣ်, ကလီၣ်ဖျါထီၣ်လီၤအဝဲဒၣ်အလၤကပီၤတၢ်စိတၢ်ကမီၤ, မ်အအိၣ်ဒီးအီၤလီၤထူလီၤယိာ်တက့ၢ်. အၤမ့ၣ်. မ့ၢ်ကွၢ်ဖဲ 1 တံၤမသ့း အဆၢဒိၣ် 6 ဆၢဖိ 16 စ့ၢ်ကီးပာ်ဖျါဝဲဒၣ်လီၤ. ယွၤမ့ၢ်ပှၤလၢအအိၣ်ဒီးတၢ်မူထူယိာ်သံတသ့ဘၣ်, ဒီးပှၤထံၣ်န့ၢ်အီၤတသ့ဘၣ်, အိၣ်ဒီးတၢ်လၤတၢ်ကပီၤတၢ်စိတၢ်ကမီၤလီၤထူလီၤယိာ်တဂၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲမၢ်ကူးအဆၢဒိၣ် 9 အဆၢဖိ 3 စ့ၢ်ကီးပာ်ဖျါဝဲဒၣ်လီၤ. ဒီးအကူအသိးကယဲၢ်ကယုၢ်ဒီးအဝါဒိၣ်န့ၢ်မူခိၣ်ဖီအသိးလီၤ. ပှၤစူၢ်တၢ်ဖိလၢဟီၣ်ခိၣ်ချၢ မၤဝါထီၣ်တၢ်ဒ်န့ၣ်အသိးတသ့ဘၣ်. မ့ၢ်ကွၢ်လၢလံာ်စီဆှံတဆၢအံၤစံးဘၣ်ပှၤအသိးန့ၣ် ယွၤမ့ၢ်တၢ်ကပီၤလၢပှၤဟီၣ်ခိၣ်ဖိနၢ်ပၢၢ်အီၤတသ့ဘၣ်. ဒီးအဝဲတၢ်ကပီၤအံၤန့ၣ် မ့ၢ်ဘၣ်ကပၤန့ၣ် ဝါန့ၢ်ဒံးမူခိၣ်ဖီအသိးန့ၣ်လီၤ. ပတဲလၢယွၤမ့ၢ်ဟီၣ်ခိၣ်တၢ်ကပီၤအသိးန့ၣ်လီၤန့ၣ် ဒ်သိးယွၤအဖိခွါစ့ၢ်ကီး မ့ၢ်ဝဲဒၣ် မူခိၣ်အဘီအမုၢ်တဂၤစ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါလီၤ. အဝဲအိၣ်လၢတၢ်ကပီၤအပူၤအသိးန့ၣ်ဒီး ပှၤလၢအလဲၤတၢ်လၢတၢ်ကပီၤ, ပှၤလၢအကလဲၤတၢ်ဒီးအီၤလၢတၢ်ကပီၤအပူၤန့ၣ် ကဘၣ်မၤဝဲ, ကဘၣ်အိၣ်ဝဲဒီးတၢ်တီတၢ်လိၤ, တၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိးတဂၤဒီးတဂၤန့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. မ့ၢ်ကွၢ်ယွၤတၢ်ကပီၤန့ၣ် မ့ၢ်တၢ်သးတၢ်ကပီၤတခါလၢအဆူၣ်ဒိၣ်ဒိၣ်န့ၢ်ဒံးဟီၣ်ခိၣ်အမုၢ်တက့ၢ်လီၤ. အဃိသတးဒီးမ့ၢ် ယွၤမ့ၢ်တၢ်ကပီၤအသိးန့ၣ်ဒီး ပသုတအိၣ်လၢတၢ်ခံးကျါတဂ့ၤ, ပကလဲၤသကိးတၢ်ဒီးယွၤလၢတၢ်ကပီၤအကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. လၢပတၢ်အိၣ်မူတဂၤဘၣ်တဂၤ, တၢ်လၢဟ့ၣ်ပှၤ, ယွၤဟ့ၣ်ပှၤတၢ်ဂ့ၤတၢ်ဝါ, တၢ်ဟ့ၣ်အလၢအပှဲၤသ့ၣ်တဖၣ်န့ၣ် မ့ၢ်ဒၣ်ဟဲလၢ ပၢ်လၢအအိၣ်လၢထး လၢတၢ်ကပီၤအပၢ်တဂၤအအိၣ်စ့ၢ်ကီးန့ၣ်လီၤ. အဃိသတး ယနီၤဖးတၢ်နီၤဖးဖိအိၣ်အီၤခံဘီ, တၢတဘီန့ၣ်မ့ၢ်ဒၣ်လဲၤတၢ်လၢတၢ်ကပီၤအပူၤ, လဲၤတၢ်လၢတၢ်ကပီၤအပူၤ. 1 ယိၤဟၣ်အဆၢဒိၣ် 1 အဆၢဖိ 7 န့ၣ် ပမ့ၢ်လဲၤတၢ်လၢတၢ်ကပီၤအပူၤ, ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး, ပရ့လိာ်ပသးသကိးသကိးဒီးဖိခွါယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. မုၢ်မဆါတနံၤအံၤ ပလဲၤတၢ်ဒီးယွၤသ့ဝဲန့ၢ်ဝဲန့ၣ် တမ့ၢ်လၢပတၢ်လၢတၢ်ပှဲၤအပူၤဖျဲးဒီးတၢ်ဒဲးဘးဘၣ်. မ့ၢ်ခီမ့ၢ်လၢမ့ၢ်စၢၤတၢ်ဒဲးဘး, ဒီးတၢ်ဒဲးဘးလၢအပူၤကွံာ်လၢပမၤတ့ၢ်သ့ၣ်တဖၣ်အံၤန့ၣ် မ့ၢ်လၢပကစၢ်ယ့ၣ်ၡူးခရံာ်ဒိးသံအသးဒီးသ့စီကွံာ်ပတၢ်ဒဲးဘးလၢသွံၣ်စီဆှံအဃိ ပဒိးန့ၢ်ဘၣ် တၢ်ခွဲးတၢ်ယာ်လၢပကရ့လိာ်ဘၣ်သးဒီးကစၢ်ယွၤစ့ၢ်ကီးန့ၣ်လီၤ. မ့ၢ်လၢကစၢ်ခရံာ်ဟဲလီၤအိၣ်က့ၤကီၢ်ပှ့ၤကပၤအဃိဒီး ပလဲၤတၢ်ဒီးယွၤလၢတၢ်ကပီၤအပူၤသ့ဝဲဒၣ်စ့ၢ်ကီးန့ၣ်လီၤ. တဘျီဘျီပသ့ၣ်ညါလၢပတၢ်ဒဲးဘးအိၣ်အံၤန့ၣ် ပအိၣ်ယံၤဒီးကစၢ်ယွၤ, အမါန့ၣ်တဘၣ်အိၣ်ဒီးယွၤကစၢ်ယွၤဘၣ်, ဘၣ်သူၣ်ခုသးဆူကစၢ်ယွၤအအိၣ်, မ့ၢ်ကွၢ်လၢဖိသဒါန့ၣ် ဒ်သိးမုၢ်ဆါသရၣ်ဒိၣ်န့ၣ် လၢအသိၣ်လိတၢ်တဲလီၤ မူကဲပသရၣ်မုၣ် ပသရၣ်မုၣ်နာ်က့တဲလီၤ လၢပိာ်မုၣ်ကရၢခါန့ၣ် ဖိသဒါနီၢ်ကစၢ်ဒၣ်ဝဲ အဝဲဟံးဒီးအပၢ်တၢ်စုလီၢ်ခီၣ်ခိၣ်ဒီးဟးထီၣ်လၢအပၢ်အကဒုဖီလာ် တုၤမုၢ်ဆါ မုၢ်တနံၤလၢအထံၣ်ဘၣ်တၢ်ကီတၢ်ခဲ အီၣ်ဘၣ်ထီၣ်ဆၣ်ဘျီန့ၣ် သ့ၣ်နီၣ်က့ၤအပၢ် အတၢ်အဲၣ်တၢ် ဒီးအဲၣ်ဒိးဟဲက့ၤလၢအပၢ်အိၣ်, ဘၣ်ဆၣ်နာ်မ့ၢ်ဟဲက့ၤလၢအပၢ်အိၣ်န့ၣ် အဝဲပာ်လီၤအသးလီၤလၢကဟဲက့ၤလၢကုၢ်န့ၣ်လီၤ. ဘၣ်ဆၣ်နာ်အပၢ်ထံၣ်ဘၣ်လီၤအသးဒီးအပၢ်ဘျီန့ၣ် အပၢ်န့ၣ် အတၢ်အဲၣ်န့ၣ်ဒိၣ်န့ၢ်အါန့ၢ်ဒံးလၢမုၢ်ညါခါဒံးနီၤ. အဃိသတးန့ၣ်ဒီး ပမ့ၢ်သ့ၣ်ညါလၢပတၢ်ဒဲးဘးအိၣ်န့ၣ် ပဘၣ်ဟဲက့ၤသူၣ်ခုသးဆူပကစၢ်အအိၣ်, ပသုတအိၣ်ယံၤဒီးကစၢ်ယွၤတဂ့ၤ. တၢ်ဒဲးဘးမ့ၢ်အိၣ်ဒီး ပကတဲာ်လီၤကျဲၤလီၤ. တၢ်ဒဲးဘးတဘျီဃီလၢကစၢ်ယွၤအမဲာ်ညါ ဒ်သိးပတၢ်ရ့လိာ်သးဒီးကစၢ်ယွၤ သုတဟးဂီၤတဂ့ၤအဂီၢ်န့ၣ် မ့ၢ်တၢ်ကါဒိၣ်ကတၢၢ်လီၤ. မ့ၢ်ကွၢ်ခရံာ်ဖိတဂၤလၢအမ့ၢ်ပှၤလၢအဂ့ၤတၢၢ်တဂၤန့ၣ် အဝဲဒၣ်န့ၣ် ထီဘိန့ၣ်သ့ၣ်ညါလီၤအသးလၢအမ့ၢ် ပှၤတၢ်ဒဲးဘးဖိတဂၤစ့ၢ်ကီးန့ၣ်လီၤ. 1 ယိၤဟၣ်အဆၢဒိၣ် 3 အဆၢဖိ 3 န့ၣ်, ဒီးကယဲၢ်ပှၤလၢအအိၣ်ဒီးတၢ်မုၢ်လၢ်အံၤလၢအပူၤတဂၤလၢ်လၢ်န့ၣ် မၤစီဆှံထီၣ်အသး ဒ်အဝဲဒၣ်စီဆှံဝဲအသိးန့ၣ်လီၤ. ပမ့ၢ်အိၣ်ဒီးတၢ်မုၢ်လၢ်လၢပကလဲၤတၢ်ဒီးယွၤလၢတၢ်ကပီၤအပူၤဒီး ပကဘၣ်ဂုာ်ကျဲးစၢးအါထီၣ်လၢသူၣ်လၢသးလၢပဘၣ်ပာ်စီဆှံပသးန့ၣ်လီၤ. ဒ်သိးပဂုာ်ကျဲးစၢးအသိးန့ၣ်ဒီး ပကအိၣ်ဘၣ်ဒီးယွၤလၢတၢ်ကပီၤအပူၤန့ၣ်လီၤ. အါတက့ၢ်ပထံၣ်ဘၣ်စ့ၢ်ကီး ပှၤလၢအဒိးဃုအသးလၢကစၢ်ယွၤသ့ၣ်တဖၣ် ပာ်စီဆှံအသးသ့ၣ်တဖၣ်န့ၣ် ပကထံၣ်ဘၣ်ပှၤသ့ၣ်တဖၣ်န့ၣ် မ့ၢ်ပှၤလၢ ကသူၣ်သးဘီ ကပီၤအါန့ၢ်ဒံးပှၤဂၤနီၤ, ဒီးအတၢ်သ့ၣ်ညါစ့ၢ်ကီးန့ၣ် အါန့ၢ်ဒံးပှၤဂၤလီၤ. ပထံၣ်ဘၣ်, ဘၣ်ဆၣ်မ်ပကထံၣ်ဘၣ်တနီၤနီၤ ပတဲလၢယွၤဖိသ့ၣ်တဖၣ်အိၣ်အါမး, တနီၤပကထံၣ်ဘၣ်အိၣ်လၢဟံၣ်ဃီန့ၣ် ဖးလံာ်စီဆှံ ဃ့ဘါထုကဖၣ်တၢ် ဒိးဖုလီၤအသးလၢကစၢ်ယွၤ, ပထံၣ်ဘၣ် ပကထံၣ်ဘၣ်အါမးလီၤ အတၢ်ရဲၣ်န့ၣ် ဘၣ်ဆၣ်အဝဲသ့ၣ်ဒ်တလီၣ်ဖျါလီၤအသး, ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤနီၤ, ဖဲဒ်သိးပဂုာ်ကျဲးစၢးအသိးဒ်န့ၣ်ဒီး ပကလဲၤဘၣ်တၢ်လၢတၢ်ကပီၤအပူၤလီၤနီၤ. 2 ကရံၣ်သူးအဆၢဒိၣ် 12 အဆၢဖိ 1 တုၤလၢ 4 န့ၣ် စီၤပီလူးအနာ်ကစၢ်ဒၣ်ဝဲန့ၣ် မ့ၢ်ပှၤတီပှၤလိၤတဂၤလီၤ. အဝဲတၢ်ဒုးထံၣ်စိအီၤလၢတၢ်လၤတၢ်ကပီၤလၢယွၤကတဲာ်ကတီၤပာ်စၢၤတၢ်လၢအဂီၢ်လီၤ. အဝဲနီၢ်ကစၢ်စ့ၢ်ကီးန့ၣ် က့ၤန့ၣ်ဂုာ်ကျဲးစၢး ဒ်သိးက့ၤပာ်ဝဲဖဲန့ၣ်လီၤ. တၢ်မုၢ်လၢ်အဒိၣ်ကတၢၢ်ဒ်န့ၣ် မ့ၢ်ဝဲဒၣ်လီၤလၢအဝဲကဒိးန့ၢ်ဘၣ်မူခိၣ်အတၢ်ကပီၤလီၤ. စံးထီၣ်ပတြၢၤ 27 အဆၢဖိ 1 စ့ၢ်ကီး ပာ်ဖျါဝဲဒၣ် ယွၤမ့ၢ်ယတၢ်ကပီၤဒီးအုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်သးသမူအဂံၢ်ဘါလီၤ. ယကပျံၤမတၤတဂၤလဲၣ်. မ့ၢ်ကွၢ်စီၤဒၤ